ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး, ခဲအံၤ ပတူၢ်လိာ်မၤကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. ဆၢဂ့ၤဆၢဝါဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်, သုကပှဲၤဒီးတၢ်အံၣ်တၢ်ဘါ တၢ်အိၣ်ဆူၣ်အိၣ်ချ့, မၤန့ၢ်အီၣ်ကဲပူၤဒုၣ်ပူၤဒါ နဒုၣ်နဒါ ကိးဒံကိးဂၤဒဲးန့ၣ်တက့ၢ်. တၢ်တဲဖိလၢယကတဲဒုးဒိကနၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢတနံၤညါအံၤဟီဒုန့ၣ်, အခိၣ်တီမ့ၢ်ဝဲဒၣ် ရိးတၢ်ထုကဖၣ်တဂ့ၤ. ကဲ မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤ ပကစးထီၣ်လဲၤလၢပတၢ်တဲန့ၣ်လီၤ. ဘီဒၢတဖျၢၣ်အံၤ ဖးဂ့ၤညါမုၢ်. အၢ နွဲနံၤဧၢ, ဘီဒၢတဖျၢၣ်အံၤဖးဂ့ၤညါနၤ, ဘီဒၢတမီၣ်အံၤန့ၣ်ဧါ, နမ့ၢ်တီထီၣ်မ့ၤဘိၣ် နမ့ၢ်ဟးဃုနၤအံၤသ့ၣ်န့ၣ်, တမ့ၢ်လၢနကန့ၢ်ကကါအံၤဘၣ်. အၢဒီးနီၤ, ဘီဒၢတဖျၢၣ်အံၤ ဖးဂ့ၤညါနၤ. ဒီးသကိးခံဂၤ အဝဲသ့ၣ်ကွၢ်ဘီဒၢလၢအဝဲသ့ၣ်ကဘၣ်အိၣ်တဖျၢၣ်အံၤလီၤဒုန့ၣ်, အဝဲသ့ၣ်ဘၣ်သူၣ်ဘၣ်သးဒီး သူၣ်မံသးမုာ်န့ၣ်လီၤ. နွဲနံၤဒီးပၢ်ပၢ်ခံဂၤအံၤန့ၣ်, အဝဲသ့ၣ်မ့ၢ် computer ကၠိဖိသ့ၣ်တဖၣ်န့ၣ်လီၤ. ခီဖျိလၢအဝဲသ့ၣ်ကဘၣ်ထီၣ် computer တၢ်မၤလိ ကဘၣ်ထီၣ် computer အကၠိအဃိသတးဒီး, အဝဲသ့ၣ်ဟဲငါအိၣ်ဘီဒၢလၢဝ့ၢ်ပူၤန့ၣ်လီၤ. ဘီဒၢတဖျၢၣ်လၢအဝဲသ့ၣ်ငါအိၣ်ဝဲဒၣ်အံၤန့ၣ် အတၢ်ဘူးဒီးကျဲက့ၤ, ဘူးဒီးကၠိက့ၤ, မ့ၢ်ဘျီဒုန့ၣ် လၢဘီဒၢတဖျၢၣ်ပူၤအံၤန့ၣ်, အဝဲသ့ၣ်ဖီအီၣ်မ့ၤဖီအီထံအီၤဒီးန့ၢ်က့ၤ ဘီဒၢတဖျၢၣ်အံၤန့ၣ်, လီၢ်မံကဒဲၣ်န့ၣ်အိၣ်ခံဖျၢၣ်, မ့ၢ်ဘျီဒုန့ၣ် အိၣ်ဒီးတၢ်ဖးလံာ်စပွဲခိၣ်တဖျၢၣ်, မ့မ့ၢ်လၢဟံၣ်လီၢ်ခံတစဲးဃီအခန်းတဖျၢၣ်န့ၣ်ဟီဒုန့ၣ် ကဲဒၣ်ဖၣ်ကပူၤ, နအီၣ်နဖီအီၣ်တ့ၤအီၣ်ဒၣ်ဖဲန့ၣ်န့ၢ်က့ၤယါဒီးနီၤ, မ့မ့ၢ်လၢအီၣ်လုၢ်ထံအီၣ်လုၢ်နိဟီဒုန့ၣ် အဝဲသ့ၣ်ဘၣ်ဟးထီၣ်လုၢ်ထံလၢတၢ်ချၢန့ၣ်လီၤ. ဖဲန့ၣ် ဘီဒၢအိၣ်တဘျုးဖျၢၣ်ညါယါဒီးနီၤ, ပှၤဘီဒၢဖိသ့ၣ်တဖၣ်န့ၣ်န့ၣ် အဝဲသ့ၣ်ဟးထီၣ်လုၢ်ထံလၢတၢ်ချၢခဲလၢာ်န့ၣ်လီၤ. ဒီးသကိးခံဂၤလၢတၢ်သူၣ်ခုသးခုပူၤ, ဟးကွၢ်ဝဲဒၣ်အဘီဒၢအခန်းမ့ၢ်နီၤ, ဟးကွၢ်ဝဲဒၣ်အလီၢ်မံ ဒီးတၢ်ဖးလံာ်လီၢ်သ့ၣ်မ့ၢ်ဂ့ၤ, ဘျီဒုန့ၣ် အဘီဒၢအခန်းတဖျၢၣ်အံၤ အပဲတြီသ့ၣ်မ့ၢ်ဂ့ၤ, မ့ၢ်ဘျီဒုန့ၣ် ကွၢ်ဝဲဒၣ် ဖၣ်ကပူၤလၢအဝဲသ့ၣ်ကဖီတ့ၤအီၣ်တၢ်, ဘျီဒုန့ၣ် လဲၤကွၢ်ဝဲဒၣ်တၢ်ဟးလီၢ်သ့ၣ်နၤသ့ၣ်ဘျီဒုန့ၣ် အဝဲသ့ၣ် ဒီးသကိးခံဂၤအံၤ ဘၣ်သူၣ်ဘၣ်သးဒိၣ်မးလီၤယါဒီးနီၤ, တဲလိာ်သးလၢ ပှၤအံၤ ပန့ၢ်ဘၣ်ဘီဒၢတဖျၢၣ်အံၤဒုး အပှ့ၤအီၤဒီးဘၣ်က့ၤ, ဘူးဒီးကၠိက့ၤ, ဘျီဒုန့ၣ် ပဖီမ့ၤလၢအကိာ်ပူၤအီၤဒီးန့ၢ်က့ၤ, တဲဒၣ်ဘီဒၢဘၣ်ကိးဖျၢၣ်ဖျၢၣ်န့ၣ် ဖီအီၣ်မ့ၤလၢအပူၤတန့ၢ်ဘၣ်မ့ၢ်နီၤ, တၢ်တဟ့ၣ်ဃာ်အခွဲးဘၣ်. အဝဲသ့ၣ်န့ၣ်နီၤ အဝဲသ့ၣ်အိၣ်လၢသဝီဘျီဒုန့ၣ် ခီဖျိလၢအဝဲသ့ၣ်ဖျိထီၣ်ကၠိဘျီဒုန့ၣ် အဝဲသ့ၣ်ကဟံးအ line မနုၤဒုလဲၣ်မ့ၢ်နီၤ, အဝဲသ့ၣ်ကဟံးအ line ဝဲန့ၣ်ဒီး အဝဲသ့ၣ်ကဘၣ်ဟဲထီၣ်လၢဝ့ၢ်ပူၤဘျီဒုန့ၣ် ကဘၣ်ဟဲထီၣ်ကၠိဘၣ်ဃးဒီးအဝဲသ့ၣ်ဟံးပာ်အကျိၤအကွာ်အ line သ့ၣ်တဖၣ်န့ၣ်န့ၣ်လီၤ. တနီၤနီၤဟီဒုန့ၣ် ကဃုထီၣ်လၢ computer, တနီၤနီၤဟီဒုန့ၣ် ကထီၣ်ဝဲဒၣ် engineer ဟီ, အမျိုးမျိုးယါဒီးနီၤ, ပှၤကၠိဖိအိၣ်လၢဒူသဝီဒ်န့ၣ်သ့ၣ်တဖၣ်န့ၣ်န့ၣ် အဝဲသ့ၣ်ကဘၣ်ဟဲထီၣ်ငါအိၣ် ဘီဒၢလၢဝ့ၢ်ပူၤန့ၣ်လီၤ. ဘီဒၢန့ၣ်ကိးဝဲဒၣ်လၢအဆောင်မ့ၢ်နီၤ. ဘီဒၢနၤသ့ၣ်န့ၣ် တမ့ၢ်လၢအိၣ်ဒီးတၢ်သိၣ်တၢ်သီလၢ ကၢ်သိးဒီးပအိၣ်ဘီဒၢလၢပနီၢ်ဆံးခါ တမ့ၢ်ကကါန့ၣ်ဘၣ်နီၤ. ခီပညီန့ၣ် free လိၤလိၤလးလးလီၤ. ခီပညီန့ၣ် နလဲၤငါအိၣ်အခန်းတဖျၢၣ်မ့ၢ်နီၤ, အခန်းန့ၣ် အဝဲသ့ၣ်ကိးလၢအဆောင်မ့ၢ်နီၤ. မ့ၢ်လၢပဝဲဒၣ်ပှၤကညီဒုန့ၣ် ပကကိးလၢဘီဒၢလီၤယါဒီးနီၤ. အဝဲသ့ၣ်ဟးဃုအိၣ်ဝဲဒၣ်အခန်းကါန့ၣ်ဖျၢၣ်မ့ၢ်နီၤ, ဟးဃုငါအိၣ်ဝဲဒၣ်အခန်းကါန့ၣ်, သနာ်က့သ့ၣ်န့ၣ် အခန်းလၢဃၣ်ဃၢၤန့ၣ် ဖီအီၣ်မ့ၤဖီအီထံလၢအကိာ်ပူၤတန့ၢ်ဘၣ်, တၢ်တဟ့ၣ်အခွဲးဘၣ်, အဝဲသ့ၣ်ကဘၣ်ဟးဃုပှ့ၤအီၣ်မ့ၤ, မ့ၤဖိထံဖိကသူဖိသ့ၣ် လၢတၢ်ချၢလီၤယါဒီးနီၤ. ဘၣ်ဆၣ်သနာ်က့ မ့မ့ၢ်လၢနွဲနံၤဒီးပၢ်ပၢ် ငါအိၣ်အခန်းတဖျၢၣ်အံၤဒုန့ၣ် အပှ့ၤအီၤဒီးဘၣ်က့ၤ, မ့ၢ်ဘျီဒုန့ၣ် ဖီအီၣ်တ့ၤအီၣ် မ့ၤဖိထံဖိလၢအပူၤအီၤဒီးတၢ်ဟ့ၣ်ပာ်အခွဲးက့ၤအဃိသတးဒီး အဝဲသ့ၣ်သးခုဒိၣ်မးလီၤယါဒီးနီၤ. အဝဲသ့ၣ်ခံဂၤအံၤန့ၣ် တဲလိာ်သးလၢ အံၤ ပတၢ်ဘူၣ်ဖးဂ့ၤညါယါဒီးနီၤ, ပမ့ၢ်ဘၣ်ဟးဃုငါ ဘီဒၢအလုၢ်ပှ့ၤတထဲအံၤတမီၣ်အံၤဒုး ပဟးဃုငါတဘၣ်လၢၤဘၣ်ယါဒီးနီၤ. ဖဲန့ၣ်နီၤ ဒီးသကိးခံဂၤ ဟဲတုၤတထံၣ်ဃီန့ၣ်နီၤ, ခွဲလီၤမၤပျီလီၤကွံာ် အခန်းတဖျၢၣ်ယါဒီးနီၤ, ဟံၣ်ဖိတဖျၢၣ် ဘီဒၢဖိတဖျၢၣ်လၢအဝဲသ့ၣ်ငါအိၣ်အံၤန့ၣ် မၤပျီမၤကဆှဲကဆှီထိးကၠီလီၤဝံၤခဲလၢာ်ခဲဆ့လီၤဒုန့ၣ်နီၤ, လၢတၢ်လီၤဘှံးလီၤတီၤပူၤ ဒီးသကိးခံဂၤ မံကမၣ်အသးန့ၣ်လီၤ. ဒီးသကိးခံဂၤနီၤ မံကမၣ်သးလၢတၢ်လီၤဘှံးလီၤတီၤပူၤတထံၣ်န့ၣ် မုၢ်ဘိကဟါ မုၢ်ဘိကလီၤနုာ်မးဒီး ဒီးသကိးခံဂၤအံၤ နီၣ်ထီၣ်အသးန့ၣ်လီၤ. ဟဲ သကိးမုၣ်ဧၢ, နၤဒီးယၤခံဂၤ ပမံပသ့တထံၣ်န့ၣ် မုၢ်ကဟါလီၤမုၢ်. အ့ နၤဒီးယၤပမံပသ့တထံၣ်န့ၣ် တၢ်ဆၢကတီၢ်လၢာ်တဘိလံဘၣ်. ကဲ ကဲ ကဲ, ပကဘၣ်အီၣ်လုၢ်ထံအီၣ်လုၢ်နိဒံး. ပၢ်ပၢ်န့ၣ်နီၤ မ့ၢ်ပှၤတဂၤလၢဟူးထီၣ် ပ့ပ့ဆှါဆှါလီၤမးနီၤ. ဒ်ညီနုၢ်အိၣ်မူဝဲဒၣ်အသိးန့ၣ်နီၤ ပၢ်ပၢ်န့ၣ် ကရီကဒါဟူးထီၣ်ဘျီဒုန့ၣ် အဝဲလဲၤလၢအ border တဖျၢၣ်အံၤလီၢ်ခံဒီး လၢ border လီၢ်ခံန့ၣ်နီၤ အိၣ်ဝဲဒၣ်ဒီး တၢ်လုၢ်ထံလီၢ်ပှၤတ့ဂၤဒ်သိး ကမါဖိမးနီၤ ပှၤတ့အီၤဒီး ဘံလၣ်မံၤဒ်သိးဒီး ရေကန် န့ၣ်ယါဒီးနီၤ. ဖဲန့ၣ် ပှၤ border ဖိကိးဂၤဒဲးန့ၣ် အဝဲသ့ၣ်ဘၣ်လဲၤလုၢ်ဖှိၣ်ထံဖဲဖဲန့ၣ်လီၤယါဒီး မ့ၢ်ဘျီဒုန့ၣ်နီၤ တၢ်ဟးလီၢ်န့ၣ်အိၣ်တစဲးဃီ ဖဲဖဲန့ၣ်အိၣ်သူၣ်လီၤသးယဲၢ်ဖျၢၣ် လၢတၢ်ဟးလီၢ်မဲာ်ညါတီတီန့ၣ် အိၣ်ဒီးထံကမါခံဖျၢၣ်မးနီၤ ရေကန် ခံဖျၢၣ်. ပၢ်ပၢ်န့ၣ်နီၤ ကရီကဒါလုၢ်ထံဒီးထိးလိၤန့ၣ်လီၤ. မ့မ့ၢ်လၢနွဲၣ်နံၤဟီဒုန့ၣ် ဒ်အညီနုၢ်အသိး ဒ်အမၤညီနုၢ်တ့ၢ်ဝဲဒၣ်အသိးန့ၣ်နီၤ နွဲၣ်နံၤန့ၣ်တချုးလၢလုၢ်ထံဒံးဘၣ်န့ၣ် ထီဘိန့ၣ် အဝဲရိးထီၣ် တၢ်ထုကဖၣ်မးနီၤ ဘၣ်ဃးဒီးသီခါတၢ်ထုကဖၣ် ဘၣ်ဃးဒီးနစဲးလ့ပစ္စည်း ဟ့ၣ်ဒူပစ္စည်းအီၤသ့ၣ်ဧါ မ့ၢ် သံပုံးဒ့သ့ၣ်ဧါ ကယဲၢ်မ့ၢ်အရိးဘၣ်သ့ၣ်တဖၣ်န့ၣ် ရိးထီၣ်ဝဲဒၣ်ဝံၤမးဒီး အီလုၢ်ထံန့ၣ်လီၤနီၤ. အဃိသတးဒီးနွဲၣ်နံၤန့ၣ်နီၤ တချုးလၢအလုၢ်ထံဒံးဘၣ်န့ၣ် ရိးထီၣ်တၢ်ထုကဖၣ်န့ၣ်လီၤ. နွဲၣ်နံၤန့ၣ်နီၤ အမ့ၢ်ကမၤတၢ်တခါခါန့ၣ် အဘၣ်ရိးထီၣ်တၢ်ထုကဖၣ်သးကမဲာ်သးကမီၤသ့ၣ်တဖၣ်အံၤဝံၤမးဒီး မၤဝဲဒၣ်န့ၣ်လီၤ. မ့ၢ်နုာ်လီၤမံနၤအံၤသ့ၣ်န့ၣ် နွဲၣ်နံၤန့ၣ် ရိးထီၣ်တၢ်ထုကဖၣ်သးကမဲာ်သးကမီၤနီၤ ဘါလီၤဖယါသ့ၣ်မနုၤသ့ၣ်ဝံၤမးဒီး မံဝဲဒၣ်န့ၣ်လီၤ. အခါအံၤ နွဲၣ်နံၤတဂၤ တချုးလၢလုၢ်ထံဒံးဘၣ်န့ၣ်နီၤ ရိးထီၣ်ဝဲဒၣ်နစဲးလ့ပစ္စည်းဒီး ရိးထီၣ်တၢ်ထုကဖၣ်ယါဒီး နွဲၣ်နံၤတဂၤ ရိးထီၣ်တၢ်ထုကဖၣ်လီၤဒုန့ၣ် ဟ့ၣ်ဒူပစ္စည်း အာရမ္မဏပစ္စည်း ဖဲန့ၣ် လီၤဂာ်ဒ်သိးဒီး တၢ်ဟးထီၣ်လၢတၢ်လုၢ်ထံလီၢ်တခါ အတၢ်န့ၣ် အတၢ်ဆီၣ်ပဲတြီဖျိးဘျီဒုန့ၣ် တၢ်စံၣ်ဟးထီၣ်လၢ တၢ်လုၢ်ထံလီၢ်အချၢယါဒီး တုၤလၢအဝဲသ့ၣ်ဒီသကိးခံဂၤ ထံၣ်တၢ်ဝဲအံၤဘျီဒုန့ၣ် ဒီသကိးခံဂၤကွၢ်ဃီၤတၢ်လၢပဲတြီအိၣ်တကပၤဒီး ဒီသကိးခံဂၤကွၢ်လီၤသးမဲာ်ဒီး ကလံၤဟဲဒၣ်လီၤဧါသၢ တဲလိာ်သးဒ်န့ၣ်ဘျီဒုန့ၣ် ဒီသကိးခံဂၤ ကရီကဒါလုၢ်ထံဒီး လဲၤထီၣ်တၢ်ကူတၢ်သိးဝံၤဘျီဒုန့ၣ် အဝဲသ့ၣ်ဖှူထီၣ်သနါတူၢ်သနါခါဘျီဒုန့ၣ် ဘၣ်ဖီတ့ၢ်အီၣ်တၢ်လီၤယၤဒီးနီၤ. ဒီသကိးခံဂၤအံၤ ဖီထီၣ်တ့ထီၣ်တၢ်ဘျီဒုန့ၣ် တဲသကိးတၢ်တခီခီ ဖီတၢ်တခီခီ တုၤလၢဖီအီၣ်တ့ၢ်အီၣ်မံဝံၤခဲလၢာ်ဘျီဒုန့ၣ် အီၣ်မ့ၤအီထံဝံၤဘျီဒုဒီး ဒီသကိးခံဂၤ ဆိကမိၣ်ထီၣ်လၢကဘၣ်ထီၣ်ကၠိန့ၣ် အဝဲသ့ၣ်ထံၣ်တမှံထီၣ်ဘျီဒုန့ၣ် အ့ မ့ၢ်လဲၤထီၣ်ကၠိဒု ကမုာ်ထဲလဲၣ်ယၤဒီး မ့ၢ်လဲၤထီၣ် computer ကၠိဒု ယၤဒု ယသူၣ်ပိၢ်သးဝးတပှၢ်လီၤ. ကလဲၤတိၢ်ဘၣ်ဒီးသမုၣ်သကိး ကထံၣ်ဘၣ်ပှၤမဲာ်သီနါသီသ့ၣ် ကါအံၤန့ၣ် ကါအံၤဘၣ်ယၤဒီးနီၤ ဒ်မ့ၢ်ပိာ်မုၣ်လုၢ်လၢ်န့ၣ် ဒီသကိးခံဂၤန့ၣ် တဲတကတၢၢ်ထီၣ်ထီၣ်လၢၤဘၣ် ခဲအံၤကီၢ်ဒု ပကဘၣ်လဲၤထီၣ် computer တၢ်မၤလိလီၤယၤဒီးနီၤ ကါအံၤကါန့ၣ်ဘၣ်လီၤဒုန့ၣ် အဝဲသ့ၣ်ကွၢ်လီၤနၣ်ရံၣ်ဘျီဒုဒီး နၤဒဲးပတဲသကိးပသ့တၢ်ဒ် ဘၣ်လၢမုၢ်နၤခီ 9 နၣ်ရံၣ်လံမုၢ် အ့ တၢ်ဆၢကတီၢ်တခါအံၤလဲၤချ့ညါ ဘၣ်ယၤ တဲသကိးဘၣ်တၢ်တကၠိဖိလီၤဒီးနီၤ တဲသကိးတၢ်မးတဘျဲဒံးဘၣ်. နွဲနံၤဧၢ, ပမံဟီယၤ, ခဲအံၤကီၢ် တချုးလၢပလဲၤထီၣ်ကၠိဒံးဘၣ်န့ၣ် ပကဘၣ်လဲၤပှ့ၤဆိတၢ်ဒံးတမ့ၢ်ဧါ. ဖးကပူၤအဂီၢ် မ့ၢ်လီၤဒုန့ၣ် တၢ်ကူတၢ်သိးခီၣ်ဖံးခိၣ်မီၤသ့ၣ်မး. အၢ ယၤဒီးနီၤ, ကဲ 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 မ့ၢ်ကန့ၣ်ပမံလီၤ. ဖဲန့ၣ် ဒီသကိးခံဂၤ နုာ်လီၤမံဝဲဒၣ်န့ၣ်လီၤ. မ့မ့ၢ်လၢနွဲနံၤဟီဒုန့ၣ် တချုးလၢအမံဒံးဘၣ်န့ၣ် ဒ်အညီနုၢ်အသိးန့ၣ် နွဲနံၤတဂၤ ဘါလီၤဖယါဒီး ရိးထီၣ်နစဲးလံပစ္စည်း တၢ်ထုကဖၣ်သ့ၣ်ဝံၤမးဒီး မံဝဲဒၣ်န့ၣ်လီၤ. တချုးလၢအမံနီၤဒံးဘၣ်န့ၣ် နွဲနံၤန့ၣ် အနၢ်ဟူကၢ်သိးဒီး တၢ်စံၣ်ထီၣ်လၢ အခန်းတဖျၢၣ်အံၤအချၢတခါခါမးနီၤ. အဝဲကၢ်သိးဒီးတၢ်စံၣ်ဆီၣ်ပဲတြီသီၣ်ဖီဘျီဒုန့ၣ် မၤသးဒ်သိးဒီး တၢ်ဟးထီၣ်လၢပဲတြီအချၢတခါခါလီၤ. အတၢ်သီၣ်လၢကလံၤကျါန့ၣ်မ့ၢ်နီၤ သီၣ်ညါှံၤှံၤှှၤှှၤ ှံၤှံၤှှၤှှၤယါဒီး မ့မ့ၢ်လၢတၢ်ချၢဃီတကပၤန့ၣ် တၢ်သီၣ်ဒုး အိၣ်တက့ၤကိးသီၣ်ဒီး တၢ်ဖိတၢ်ဃၢ်သ့ၣ်ကိးသီၣ်လီၤ. ဖဲလၢတၢ်စံၣ်ဟးထီၣ်လၢပဲတြီအချၢဝံၤဘျီဒုန့ၣ် လီၤဂာ်ဒ်သိးဒီးကလံၤသ့ၣ်တဖၣ်ဟဲအူထီၣ်ချံၣ်ဘၣ်အီၤဒိၣ်မးဒီး နွဲနံၤတဂၤ အတူၢ်ဘၣ်ဝဲဒၣ် လီၤဂာ်ဒ်သိးဒီး အပျံၤတၢ်န့ၣ်လီၤ. အီ, တၢ်အံၤ ယတၢ်ဆိကမိၣ်လီၤဧါသၢ, ယဆိကမိၣ်ပျံၤတၢ်ဒါလီၤဧါသၢ. နွဲနံၤန့ၣ်နီၤ ဆိကမိၣ်က့ၤလၢအဂ့ၤတကပၤလီၤဒုဒီး တဆိကမိၣ်ထီထီၣ်တၢ်လၢၤဘၣ်ဘျီဒုန့ၣ် နွဲနံၤတဂၤ မံနီၤဝဲဒၣ်န့ၣ်လီၤ. တုၤလၢအမံကမၣ်သးဘျီဒုန့ၣ် ယကဘၣ်တဲနၤတၢ်အိၣ် တၢ်ဟဲတွံၢ်တရဲၤသး, ဘၣ်ယူထုးသး, တၢ်တွံၢ်တရိၤသးတခါအံၤန့ၣ်နီၤ အစုခံပၤန့ၣ် ဒ်သိးဒီးပှၤဟးတသ့ဘၣ်လီၤ ပှၤခံသံဘျီဒုန့ၣ်နီၤ ဒ်သိးဒီးပှၤစုခံပၤန့ၣ် ဘၣ်ဝါတၢ်ကန့ၣ်မ့ၢ်နီၤ, တၢ်ဟဲဃီၤလၢအအိၣ်မ့ၢ်နီၤ ဟဲတွံၢ်တရိၤသး, တၢ်ဟဲတွံၢ်တရိၤသးဝဲအံၤန့ၣ် ကဲဖံသးပှၢ်တဂၤ ကိၢ်သၣ်ဃံဆူၣ်အီၤဒီးလၢန့ၣ်တဘိလၢအံၤတဘိ ဘျီဒုန့ၣ် မ့မ့ၢ်လၢအခံတကုာ်ဟီဒုန့ၣ် လီၤဘျဲးညါန့ၣ်နီၤ ဒီးသွံၣ်ဒီးသွ့, ဒီးဖံသးပှၢ်တဂၤအံၤအကိာ်ပူၤန့ၣ် အိၣ်ဝဲဒၣ်ထဲတၢ်ထံတၢ်နိဒီးလီၤသးဘၣ်အၢဒိၣ်မးန့ၣ်လီၤ. တဘျီဃီဖဲန့ၣ် လၢအဝဲသ့ၣ်အခန်းတဖျၢၣ်အံၤပူၤမ့ၢ်နီၤ လၢအဝဲသ့ၣ်ဒၢးတဖျၢၣ်အံၤပူၤန့ၣ် တၢ်နၢအုၣ်ထီၣ် တကးဒံးဘၣ်န့ၣ် နၢအုၣ်ဘျီဒုန့ၣ် နၢဆံဘၣ်ဒံးနီၤ. တၢ်လၢအထံၣ်ဘၣ်သ့ၣ်တဖၣ်အံၤန့ၣ်နီၤ လီၤသးဘၣ်အၢဒီးလီၤဘှီးဒီး လီၤပျံၤစ့ၢ်ကီးလီၤ. နွဲနံၤ ကတဲတၢ်အဂီၢ်အါထီၣ်ကိာ်ပူၤတန့ၢ်ဘၣ်. လီၤဂာ်ဒ်သိးဒီး တၢ်ဖီၣ်တံၢ်ဂၤအခၣ်အကိာ်ပူၤတခါခါန့ၣ်လီၤ. ယကတဲနၤလၢအံၤ, နမ့ၢ်ဟဲအိၣ်ဝဲဖဲအံၤန့ၣ် နတဘၣ်ရိးတၢ်ထုကဖၣ်ဘၣ်. ရိးတၢ်ထုကဖၣ်တဂ့ၤနီၤ. နမ့ၢ်ရိးတၢ်ထုကဖၣ်န့ၣ် ပအိၣ်ဝဲဖဲအံၤတသ့ဘၣ်. ပဘၣ်ဟးထီၣ်စံၣ်မးမးလီၤ. အဃိသတးန့ၣ် ယကဟ့ၣ်ပလီၢ်နၤ, နမ့ၢ်အဲၣ်ဒိးအိၣ်ဝဲဖဲအံၤဂ့ၤဂ့ၤဝါဝါန့ၣ် ရိးတၢ်ထုကဖၣ်တဂ့ၤ. ယဟ့ၣ်ပလီၢ်နၤလံ. နမ့ၢ်ရိးဒံးဟီဒုန့ၣ် နကသ့ၣ်ညါဘၣ်ယဂ့ၢ်. ဆၢကတီၢ်ဖဲနကၢ်နဲး နဂံၢ်နဘါစၢ်ဆၢကတီၢ်န့ၣ် ယကဂဲၤနၤတုၤလၢနသံလီၤ. ဆၢကတီၢ်လၢနအိၣ်ဝဲဖဲဘီဒၢၣ်တဖျၢၣ်အံၤပူၤန့ၣ် ရိးတၢ်ထုကဖၣ်နီတစဲးတဂ့ၤ. ယကတဲနၤ, ရိးနီတဘျီတဂ့ၤ. ရိးတၢ်ထုကဖၣ်နီတစဲးတဂ့ၤ. ရိးတၢ်ထုကဖၣ်နီတစဲးတဂ့ၤ. ဖံသးပှၢ်တဂၤအံၤ အတၢ်တဲအီၤဒ်န့ၣ်ဘျီဒုန့ၣ် တၢ်ဟဲပၢၢ်ထီၣ်လၢဖံသးပှၢ်လီၢ်ခံဒီဒူၣ်ညါနီၤ. တၢ်ပၢၢ်ထီၣ်သ့ၣ်တဖၣ်အံၤန့ၣ် အိၣ်ထဲအက့အကွဲၢ်အက့အခီလဲၤလဲၤလီၤ. ဘၣ်တနီၤနီၤဒုန့ၣ် အစုတအိၣ်ဘၣ်, အမဲာ်ချံဖျိးကတိၢ်ထီၣ်ဧါ, မ့ၢ်လၢၢ်အီၣ်ဟီဧါ, တၢ်ဟဲဖျါထီၣ်အမျိုးမျိုးမ့ၢ်နီၤ. လၢနွဲနံၤ အတၢ်ထံၣ်ပူၤဒု အထံၣ်ဘၣ်တၢ်သ့ၣ်တဖၣ်အံၤဒု လီၤဘှီးလီၤသးဘၣ်အၢဒီး လီၤပျံၤဒိၣ်မးန့ၣ်လီၤ. အတၢ်ဟဲသုးဂီၤသးလၢအအိၣ်ကယီကယီ ဘူးထီၣ်လၢကတုၤလၢနွဲနံၤအအိၣ်ဆၢကတီၢ်န့ၣ်နီၤ, နွဲနံၤတဂၤလၢတၢ်ပျံၤတၢ်ဖုးပူၤ ဂုာ်ကျဲးစၢးအါထီၣ်န့ၢ်ဆူၣ်ကိာ်ပူၤဒီး ကိးပသူထီၣ်လၢအကလုၢ်ဖးဒိၣ်န့ၣ်လီၤ. လီၤဂာ်ဒ်သိးဒီးတၢ်ဟဲကိးပၢၢ်ထီၣ်တဂၤဂၤဒီး, နွဲနံၤ, နွဲနံၤသကိးမုၣ်, နဘၣ်မနုၤလဲၣ်, နကိးပသူညီတဖၢဘၢန့ၣ်ဟါ. နွဲနံၤတဂၤ နီၣ်ထီၣ်သးတထံၣ်ဃီဒီး ဂဲၤဆၢထၢၣ်ဆ့ၣ်နီၤဘျီဒုန့ၣ် ကပၢၤကၠီၣ်ဒီတဂၤလၢာ်န့ၣ်လီၤ. ဘျီဒုန့ၣ် တၢ်နၢအုၣ်တၢ်နၢဆံသ့ၣ်တဖၣ်န့ၣ် အတၢ်နၢဘၣ်အီၤဒံးနီၤ. ဖဲန့ၣ် နွဲနံၤ, နဘၣ်မနုၤဒ်လဲၣ်. ဟါ, ပၢ်ပၢ်ဧၢ, ပၢ်ပၢ်, တၢ်တနၢဘၣ်နၤယၤ, တၢ်တနၢအုၣ်နၢဆံဘၣ်နၤယၤ. ပၢ်ပၢ်ဧၢ, ယမံမီၢ်ဒၣ်, ယမံမီၢ်လၢယတၢ်မံမီၢ်ပူၤန့ၣ်, တဲပြဲ, တဲပြဲ, တဲပြဲအိၣ်လၢပခန်းတဖျၢၣ်အံၤပူၤလီၤ. အီ, မ့ၢ်ဘၣ်ပၠးလဲၣ် နွဲနံၤ, နမံဆီတလဲလီၢ်မံသီသီအဃိသတးန့ၣ်, နမံမီၢ်ဒၣ်ကါအံၤဒၣ်လီၤ, တဘၣ်တၢ်နီတမံၤဘၣ်. ကဲကဲကဲ, အံၤ, အီလီၤထံနီၤ. ပၢ်ပၢ်ဘျၢၣ်ဒုးအီနွဲနံၤထံဘျီဒုန့ၣ်, နွဲနံၤ အီလီၤထံနာ်က့ၤသ့ၣ်, အတၢ်ပျံၤတၢ်ဖုးတလီၤမၢ်ဘၣ်. နွဲနံၤတဂၤ ဘီဒၢတဖျၢၣ်လၢအဝဲသ့ၣ်ငါအိၣ် အခန်းတဖျၢၣ်လၢအဝဲသ့ၣ်အိၣ်အံၤန့ၣ်နီၤ တဘၣ်သူၣ်ဘၣ်သးဘၣ်အီၤဒိၣ်ဒိၣ်လၢၤဘၣ်. နွဲနံၤတဂၤ အဆိကမိၣ်ထီၣ် တၢ်အံၤဒုး ယစဲးအိၣ်ဖဲဖဲအံၤ ကဲထီၣ်လၢၤဘၣ်ပၠးလဲၣ်. ယကဘၣ်လဲၤအိၣ်လၢယတံၤအိၣ်လီၤဧါသၢ. နွဲနံၤအတံၤန့ၣ် မ့ၢ်ပယီၤကၢ်သရၣ်ဖးဒိၣ်တဂၤမ့ၢ်နီၤ. ပယီၤကၢ်သရၣ်န့ၣ် အကဲဒၣ်အထဲးလၢအီလၢသရၣ်သ့ၣ်တဖၣ်န့ၣ်ယါဒီး သနာ်က့သ့ၣ်န့ၣ် မ့မ့ၢ်လၢနွဲနံၤအတံၤဟီဒုန့ၣ် အမ့ၢ် ထဲးလၢသရၣ်လၢအဂ့ၤတဂၤယါဒီးနီၤ, သရၣ်လၢဟးကူစါယါဘျါဘၣ်ဃးလၢတၢ်လိၣ်တၢ်အူပှၤမၤပာ်သ့ၣ်မနုၤသ့ၣ်မ့ၢ်နီၤ. မ့ၢ်ဘျီဒုန့ၣ် ဟးနီၣ်ဟးထီၣ်တဲပြူးတဲပြဲၣ်တၢ်ဝံတၢ်ကလၤသ့ၣ်ယါဒီး အတံၤန့ၣ် အမံၤလၢ အတံၤကၠဲး ပယီၤကၢ်အတံၤကၠဲး သရၣ်ဖးဒိၣ် သရၣ်မံၤဖးဒိၣ်တဂၤယါဒီး နွဲနံၤတဂၤ ဒ်အတၢ်ဆိကမိၣ်အသိးန့ၣ်နီၤ, အဝဲလဲၤဃီၤလၢအတံၤအိၣ် အတံၤအိၣ်အယာ်ကွဲးဘျီဒုန့ၣ် လဲၤတဲကျၢၤဘၣ်အတံၤဘၣ်ဃးဒီးအတၢ်မံမီၢ်မ့ၢ်နီၤ အထံၣ်တၢ်သ့ၣ်တဖၣ်န့ၣ်, အတံၤနၤအံၤသ့ၣ်န့ၣ် ဒ်အမ့ၢ်သရၣ်တဂၤအသိးဒီး ဟဲဃီၤဝဲဒၣ်လၢအဖိဒိၣ်မုၣ်အဘီဒၢန့ၣ်နီၤ, ဖဲန့ၣ်အတံၤန့ၣ်မၤန့ၢ်အီၤ မ့ၢ်ထံအူဧါ မ့ၢ်လုၢ်အူဧါ မနုၤဒုသ့ၣ်ယါဒီးနီၤ, ဘျီဒုန့ၣ် ဒွဲၣ်အီၤဒီးပနဲနၢမူဘျီဒုန့ၣ် အတံၤန့ၣ် မၤန့ၢ်အီၤဖဲအလိၣ်အလိၣ်သ့ၣ်တဖၣ်န့ၣ်ယါဒီးနီၤ, ဘျီဒုန့ၣ် အတံၤန့ၣ်က့ၤယါဒီး လၢအဝဲသ့ၣ်ဘီဒၢပူၤမ့ၢ်နီၤ လၢအဝဲသ့ၣ်အခန်းပူၤဒု ပနဲနၢမူသ့ၣ်ခုၣ်ဘျၢယါဒီး တဖီဖိသ့ၣ်မနုၤသ့ၣ်ယါဒီးနီၤ, ဒီးထံအူသ့ၣ်နၤသ့ၣ်န့ၣ် လူကၠီၣ်လိာ်သးလၢအဝဲသ့ၣ်အခန်းသ့ၣ် ဒီတဖျၢၣ်ပူၤလီၤယါဒီး တုၤလၢအသကိးပၢ်ပၢ် ဟးက့ၤဘျီဒုန့ၣ် အသကိးပၢ်ပၢ်အမဲာ်ချံကျိၣ်မးလီၤ. ဟါ, သကိးနွဲနံၤ, နမၤက့ၢ်မနုၤဒုလဲၣ်, ဟါ, ကကါအံၤ သကိးပၢ်ပၢ်ဧၢ, ဖဲမနၤယမံမီၢ်တဲပြဲၣ်သ့ၣ်တမ့ၢ်ဧါ, လၢယသးပူၤန့ၣ်ဧါ, တဲပြဲၣ်အိၣ်နၤအခန်းတဖျၢၣ်အံၤပူၤန့ၣ်, အဃိသတးန့ၣ် ယတဲကျၢၤဘၣ်ယတံၤကၠဲးဘျီဒုန့ၣ် ယတံၤကၠဲးဟဲမၤန့ၢ်ယၤမး. ပၢ်ပၢ်န့ၣ် အဝဲကွၢ်လီၤတၢ်လၢအခန်းပူၤဘျီဒုန့ၣ်, ပၢ်ပၢ်အခန်းပူၤန့ၣ် ဘၣ်တၢ်ဒွဲၣ်ထီၣ်ဃာ်ဒီးပနဲနၢမူသ့ၣ်နီၤ ဖီနၢမူ လၢနွဲနံၤအခန်းနၤအံၤသ့ၣ်န့ၣ် အဝဲသ့ၣ်ဒွဲၣ်ထီၣ်ဃာ်ဒီးပနဲနၢမူ ဖီနၢမူ လၢတၢ်ဖီမ့ၤလီၢ်နၤအံၤသ့ၣ်န့ၣ် ကန့ၣ်လီၤယါဒီးနီၤ, မ့မ့ၢ်လၢ ဘီဒၢအသ့ၣ်ဘၣ်သ့ၣ်နၤသ့ၣ်ဟီဒုန့ၣ် လူဝဲဒၣ်ဒီးထံအူန့ၣ် ကၠီၣ်ဒီတဖျၢၣ်. သကိးမုၣ်ဧၢ, ယပျံၤတဲပြဲၣ်တပှၢ်လီၤယၤန့ၣ်. အီ နွဲနံၤဧၢ, ပှၤလၢအမၤတၢ်ဘူၣ်တၢ်ဘါ, ပှၤလၢရိးသီခါတၢ်ထုကဖၣ်သ့ၣ်ဆူၣ်ကတၢၢ်န့ၣ်နၤလီၤ. ဒီးပှၤလၢပျံၤတၢ်ဒိၣ်ကတၢၢ် ပှၤပျံၤတၢ်ဆူၣ်နၤအံၤသ့ၣ်န့ၣ်နၤလီၤ. သကိးမုၣ်ပၢ်ပၢ်ဧၢ, ဒီးယမၤကကါအံၤဘျီဒုန့ၣ် ယတူၢ်ဘၣ်ကၢ်သိးဒီး ယသးဟဲဆူၣ်ထီၣ်က့ၤတစဲးမးနီၤ. အၢ ယသကိးမုၣ်နွဲနံၤဧၢ, တဘၣ်တၢ်နီတမံၤဘၣ်, နဒွဲၣ်ပနဲနၢမူဧါ နကမၤမနုၤဒ်လဲၣ် နမၤန့ၣ်လီၤ. မ့ၢ်အဘၣ်ဆၢဘၣ်တီၢ်ဧါဒုတဲတဘၣ်ဘၣ်နီၤ, မ့ၢ်အတိုက်ဆိုင်ဧါဒုတဲတဘၣ်ဘၣ်. စးထီၣ်ဖဲအတံၤ ဟဲဒွဲၣ်န့ၢ်အီၤပနဲနၢမူ အဝဲသ့ၣ်ထုကဖၣ်သးကမဲာ်သးကမီၤဒၣ်ဝံၤအလီၢ်ခံန့ၣ်နီၤ, တၢ်စံၣ်ဟးထီၣ်လၢတၢ်ချၢအီၤဒီးတသီၣ်လၢၤဘၣ်, တၢ်တသီၣ်တသဲနီတမံၤလၢၤဘၣ်. ဖဲန့ၣ် နွဲနံၤဒီးပၢ်ပၢ်ခံဂၤနီၤ လၢတၢ်သူၣ်ခုသးခုပူၤ လဲၤထီၣ်ကၠိ လဲၤထီၣ်ကၠိဝံၤဟးက့ၤ ဖီအီၣ်တ့ၤအီၣ် တသီဘၣ်တသီယါဒီးနီၤ, လဲၤတရံးအသးတသီဘၣ်တသီ လၢတၢ်သူၣ်ခုသးခုပူၤလီၤနီၤ. မုာ်မးယါဒီး ဒီသကိးခံဂၤ လဲၤထီၣ်တၢ်မၤလိဒ်သိးသိး ဟးက့ၤဒ်သိးသိး တၢ်ဆၢကတီၢ်လဲၤတရံးသးယံာ်ထီၣ်လၢ 3 လါအတီၢ်ပူၤဘျီဒုန့ၣ် သကိးမုၣ်နွဲနံၤ, တဟါညါအံၤ နဘၣ်လဲၤပျးနသးလၢစ့ခါတမ့ၢ်ဧါ. အၢ သကိးမုၣ်ဧၢ, ယလဲၤထီၣ်တၢ်မၤလိမ့ၢ်ဝံၤလီၤဒုန့ၣ် ယကဟးက့ၤပျးလိာ်ယသးလၢစ့ခါတဘျီဃီလီၤ. အၢယါဒီး အၢယါဒီး တဘျီညါအံၤ နွဲနံၤတဂၤ အိၣ်တဆူၣ်အိၣ်တချ့အါဘၣ်နီၤ. အလီၤဃိၣ်လီၤဃဲၤလီၤဒုန့ၣ် မဲာ်လီၤကအိၣ်နါလီၤကအိၣ်. အပူၤကွံာ်လၢညါခါန့ၣ် နွဲနံၤတဂၤ မ့ၢ်ပှၤတဂၤလၢ အဲၣ်ဘူၣ်အဲၣ်ဘါမ့ၢ်နီၤ, ဘၣ်ဃးလၢဖယါတယါတၢ်ဖံးတၢ်မၤန့ၣ် မၤဝဲဒၣ်တပှၢ်လီၤ. အနာ်ဝဲဒၣ် အကိုးကွယ်ဝဲဒၣ် ဖယါတပၤန့ၣ်လီၤနီၤ. ဘၣ်ဆၣ်သနာ်က့ မ့မ့ၢ်ခါအံၤန့ၣ် နွဲနံၤတဂၤ လၢတၢ်အိၣ်တဆူၣ်အိၣ်တချ့ဘၣ်ပူၤန့ၣ်နီၤ, ဒွဲၣ်ထီၣ်ပနဲနၢမူဧါ, မ့ၢ်ဒွဲၣ်ထီၣ် ကသံၣ်ပနဲဟီမးနီၤ, လၢအတံၤသရၣ်ကၠဲးမၤန့ၢ်အီၤန့ၣ်, ဒွဲၣ်ထီၣ်ကသံၣ်ပနဲ, ဒွဲၣ်ထီၣ်ပနဲနၢမူ, မ့ၢ်ဘၣ်ဘျးလီၤကစဲးဖီဧါ, မ့ၢ်ဘၣ်လူ border အကရၢၢ်ဒီး မ့ၣ်အူဧါ, မ့ၢ်ထံအူဧါ, သိအူဧါ, အမျိုးမျိုးလီၤယၤဒီးနီၤ. စးထီၣ်ဖဲန့ၣ်နီၤ, နွဲၣ်နံၤတဂၤ အတၢ်အိၣ်ဆူၣ်အိၣ်ချ့တဂ့ၤအါအါလၢၤဘၣ်. အဝဲလဲၤကဒီးလၢတံၤအိၣ်ဘျီဒုန့ၣ် အတံၤန့ၣ်မၤန့ၢ်အီၤကသံၣ်သ့ၣ်မးနီၤ, ဟဲက့ၤအီၣ်မ့ၢ်ကသံၣ်သ့ၣ်ဂံၢ်ဧါ, မ့ၢ်ကသံၣ်ထံအူသ့ၣ်နၤသ့ၣ် အမျိုးမျိုးလီၤယၤဒီးနီၤ. ဘၣ်ဆၣ်သနာ်က့န့ၣ် တဲဒၣ်နွဲၣ်နံၤန့ၣ် အတၢ်ကိၣ်ညၣ်လီၤ, ကိၣ်ညၣ်လီၤတနွံခံနွံလီၤဒုန့ၣ် အတၢ်ဟဲကဲထီၣ်အသးဒီး နွဲၣ်နံၤတဂၤ အတၢ်အိၣ်မူန့ၣ်နီၤ, အတၢ်တမုာ်ဘၣ်အီၤအါအါလၢၤဘၣ်. အိၣ်ဆူၣ်တပျၢ်ပျၢ်, တအိၣ်ဆူၣ်ဘၣ်တပျၢ်ပျၢ်, တဲဝဲဒၣ်လၢတၢ်ဘၢၣ်တီၤပူၤန့ၣ်နီၤ, ပိာ်ခွါဖိတဂၤ အတၢ်လူၤအီၤက့ၤ အတၢ်ကွၢ်အီၤဂ့ၤလီၤဒုန့ၣ်မးနီၤ, လၢအဝဲသ့ၣ် လဲၤထီၣ် computer တၢ်မၤလိန့ၣ်န့ၣ်, အတၢ်လူၤစးအဲၣ်အီၤ, အတၢ်ဟဲတရံးအီၤမးမးလီၤယၤဒီး ပိာ်ခွါဖိတဂၤအံၤ ဒိၣ်တၢ်ဘၣ်ဒုဘၣ်ဒ့ဒီး ဒိၣ်တၢ်ဂ့ၤက့ၤ, ဒီးအသူၣ်ဂ့ၤအသးဝါမးနီၤ, ဆီၣ်လီၤသးလၢနွဲၣ်နံၤအဖီလာ်တပှၢ်လီၤ. အဃိသတးဒီး ယံာ်ထီၣ်ယံာ်ထီၣ်ဘျီဒုန့ၣ်နီၤ, နွဲၣ်နံၤတဂၤ ပာ်မၤသးနၤအံၤသ့ၣ်န့ၣ် တကဲလၢၤက့ၤဘၣ်နီၤ, ပာ်မၤသးတန့ၢ်လၢၤက့ၤဘၣ်. မ့ၢ်ဘၣ်တဲန့ၣ်နီၤ, နွဲၣ်နံၤနၤအံၤသ့ၣ်န့ၣ် သးအိၣ်ဘၣ်က့ၤပိာ်ခွါဖိတဂၤအံၤဒီး အဲၣ်ဘၣ်က့ၤပိာ်ခွါဖိတဂၤအံၤန့ၣ်လီၤ. မ့ၢ်ဘၣ်တဲလၢဖုၣ်န့ၣ် အဝဲသ့ၣ်ခံဂၤကဲထီၣ်ဒီတၢ်အဲၣ်တီန့ၣ်လီၤနီၤ. သနာ်က့သ့ၣ်န့ၣ် အဝဲမ့ၢ်ဟးလိာ်ကွဲဒီးအတၢ်အဲၣ်တီခွါမ့ၢ်ဂ့ၤန့ၣ် အသကိးမုၣ်ပၢ်ပၢ်န့ၣ် ကဘၣ်ပာ်ပိာ်အခံထီဘိလီၤ. လဲၤအီၣ်တၢ်မ့ၢ်ဂ့ၤမးနီၤ, လဲၤဟးလိာ်ကွဲဖဲလဲၣ်ဖဲလဲၣ်မ့ၢ်ဂ့ၤ, အသကိးပၢ်ပၢ်န့ၣ် ကဘၣ်ပာ်ထီဘိလီၤ. ဘၣ်မနုၤဃိလဲၣ်, အသကိးမုၣ်ပၢ်ပၢ်န့ၣ်ဟီဒ်န့ၣ်နီၤ လၢအဝဲသ့ၣ်အိၣ်လၢသဝီအခါန့ၣ်လံ. စးထီၣ်လၢနီၢ်ဆံးခါ လဲၤထီၣ်သကိးကၠိဒ်သိးသိး ဟဲက့ၤဒ်သိးသိး, ဒီးတုၤလၢဒိၣ်ထီၣ်တစုမးနီၤ ထီၣ်ကၠိလၢခူပူၤဝ့ၢ်ပူၤ တုၤလၢအခါအံၤန့ၣ်မးနီၤ အဝဲသ့ၣ်ဟဲထီၣ် computer တၢ်မၤလိနၤအံၤသ့ၣ်န့ၣ် အဝဲသ့ၣ်ဟဲဒ်သိးသိးလီၤ. အဝဲသ့ၣ်ပာ်လီၤသး ကၢ်သိးဒီးဒီပုၢ်ဒီဝဲၢ်လီၤဒ်န့ၣ်နီၤ အံးထွဲကွၢ်ထွဲလိာ်သး ဒ်သိးဒီးဒီပုၢ်ဒီဝဲၢ်လီၤယၤဒီးနီၤ. အဃိသတးဒီးနွဲၣ်နံၤန့ၣ် အတၢ်အဲၣ်တီအိၣ်နၤအံၤသ့ၣ်န့ၣ်နီၤ အမ့ၢ်လဲၤတကၠိၢ်ကၠိၢ်ဂ့ၤန့ၣ် အဟးကိးဒီးပၢ်ပၢ်ထီဘိလီၤ. တဘျီတခီၣ်န့ၣ် အတၢ်အဲၣ်တီခွါတဲအီၤမး, နသကိးမုၣ်ပၢ်ပၢ်ပၢ်လီၤဒ်န့ၣ် ပဟးတလိၤတလးဘၣ်ယၤဒီးနီၤ. ခီပညီန့ၣ် တဘျီတခီၣ်ဒီး အဲၣ်ဒိးဟးလိာ်ကွဲထဲနၤဒီးယၤခံဂၤမးနီၤ, အဲၣ်ဒိးဟးလိာ်ကွဲလၢဖီကျိးသ့ၣ်ဧါ မနုၤသ့ၣ်ဧါ အဲၣ်ဒိးဟးလိၤလိၤလၤလၤ အ့စ့စ့က့မး. မ့မ့ၢ်လၢနွဲၣ်နံၤဟီဒ်န့ၣ် တၢ်တဲက့ၤအီၤလၢ ယၤနၤအံၤသ့ၣ်န့ၣ် ယအဲၣ်ဒိးဟးဒ်န့ၣ်လီၤ. ဘၣ်ဆၣ်သနာ်က့သ့ၣ်န့ၣ် ယမ့ၢ်ဟးယၤန့ၣ် ယသကိးမုၣ်တဂၤ အသကိးတအိၣ်လၢၤဘၣ်မးနီၤ. ပရ့လိာ်သးလၢပနီၢ်ဆံးခါတုၤလၢဆၢကတီၢ်အခါအံၤန့ၣ် ပတဟးဖးလိာ်သးနီတဘျီဘၣ်ယၤဒီးနီၤ. သနာ်က့သ့ၣ်န့ၣ် အတၢ်အဲၣ်တီခွါန့ၣ် အတၢ်နၢ်ပၢၢ်အီၤလီၤ. စးထီၣ်ဖဲအန့ၢ်အတၢ်အဲၣ်တီဝံၤအလီၢ်ခံန့ၣ် နွဲၣ်နံၤတဂၤ တဘါထုကဖၣ်တၢ်ကၢ်သိးဒီးလၢအပူၤကွံာ်လၢၤဘၣ်နီၤ. တနီၣ်ဘါထုကဖၣ်တၢ်လၢၤဘၣ်. မ့ၢ်ဘျီဒုန့ၣ် တနီၣ်လဲၤလၢအတံၤသရၣ်ကၠဲးအိၣ်လၢၤက့ဘၣ်. ဘျီဒုန့ၣ် ကၢ်သိးဒီးအတံၤသရၣ်ကၠဲးမၢပာ်အီၤဘၣ်မၤ မ့ၢ်တလါတဘျီဧါ တနွံတဘျီဧါ သ့ၣ်တဖၣ်န့ၣ် နၤအံၤသ့ၣ်န့ၣ် အဝဲတမၤဘၣ်လၢၤဘၣ်ဖးယံာ်လံယၤဒီးနီၤ. ဘျီဒုန့ၣ် နွဲၣ်နံၤတဂၤ အတၢ်အိၣ်ဆူၣ်အိၣ်ချ့ ဒ်ယံာ်ဒီးဒ်နးထီၣ်လီၤ. ဘၣ်ဆၣ်သနာ်က့ အတၢ်အိၣ်ဆူၣ်အိၣ်ချ့တခါအံၤန့ၣ် တမ့ၢ်လၢလီၤဃံၤတထံၣ်ဃီလၢလီၢ်မံခိၣ်ဟူးတကဲဂဲၤတကဲ ဂဲၤတကဲလဲၤတကဲက့ၤတကဲဘၣ်ဒီးတမ့ၢ်က့ဘၣ်. တၢ်န့ၣ်အလဲၤတၢ်ကဲ ဟူးကဲ မၤကဲမးနီၤ. အီၣ်တၢ်အီတၢ်သ့ၣ်အီၤဒီးနၢၤ. ဘၣ်ဆၣ်သနာ်က့န့ၣ် အဝဲဟးန့ၣ် ကၢ်သိးဒီး ပှၤဂံၢ်ပှၤဘါတအိၣ်ဘၣ်မးနီၤ. အပိန့ၣ်လီၤဂာ် ကၢ်သိးဒီးပှၤသွံၣ်ပှၤထံတပှဲၤဘၣ်ဟီဧါ, ပှၤမံဘၣ်တဘျဲဘၣ်ဟီဧါ. အပိစၢ်န့ၣ်မၤသးဒ်န့ၣ်လီၤမးနီၤ. မ့မ့ၢ်လၢသကိးမုၣ်ပၢ်ပၢ်ဟီဒုန့ၣ် အတၢ်ကွၢ်အီၤန့ၣ် တကျၢၤသူၣ်ကျၢၤသးဘၣ်အီၤဘၣ်မးနီၤ, တအါယၤဘၣ်အီၤဘၣ်. တၢ်တဲအီၤသကိးမုၣ်ဧၢ, နတၢ်ဆါန့ၣ်မနုၤဒ်လဲၣ်, နလဲၤပျးလၢစ့ခါဒီး နတကးဝဲသရၣ်ယၤ, မ့ၢ်တဲဘၣ်တဲပျးဘၣ်နၤမုာ်မုာ်နီၢ်နီၢ်မးယၤဒီး, တဲဒၣ်သးကးဝံၤလံ, သရၣ်တဲသးန့ၣ် တၢ်ဆါတအိၣ်နီတမံၤဘၣ်. ဃုကွၢ်မ့ၢ် ဘၣ်တိာ်ကွံာ်ဟီ ပစိၤစုၣ်ဟီ မနုၤဒုတအိၣ်နီတမံၤဘၣ်တဲဒၣ်. ဒီးမ့တမ့ၢ်ဘၣ်ဟီဒုန့ၣ် သကိးမုၣ်တဲအီၤ မ့ၢ်ဘၣ်ဃးလိာ်သးဒီးပိာ်မုၣ်တၢ်ဆူးတၢ်ဆါတခါခါဟီ တၢ်သ့ၣ်တဖၣ်န့ၣ် နၤအံၤသ့ၣ်န့ၣ် သးစံးကွၢ်ဝံၤလၢာ်လံ. အတမ့ၢ်တၢ်နီတမံၤဘၣ်, တကဲတၢ်ဆူးတၢ်ဆါနီတခါဘၣ်မ့ၢ်နီၤ. သးစံးကွၢ်သးသွံၣ်သ့ၣ်နၤသ့ၣ် သးဒၢလီၢ်နၤလဲၣ် သးစံးကွၢ်ဝံၤလၢာ်လံ. ဆၢတဖျါထီၣ်နီတမံၤဘၣ်. သးစံးကွၢ်ညါန့ၣ် စံးကွၢ်ဝံၤခံဘျီသၢဘျီလံမ့ၢ်နီၤ. သရၣ်တဲအီၤ နတၢ်ဆါတခါအံၤန့ၣ် ကလိၣ်လၢနသးဟီသ့ယၤဒီး သရၣ်န့ၣ် အတၢ်တဲအီၤဒုတဲအီၤဒ်န့ၣ်မ့ၢ်နီၤ, တဲပျးက့ၤအသကိးပၢ်ပၢ်န့ၣ် မ့ၢ်ဒ်န့ၣ် နမ့ၢ်လဲၤကူစါယါဘျါန တၢ်ဆါတခါအံၤလီၤဒုး ပှၤကဆိကမိၣ်လၢ တပံဘၣ်လီၤသနီၤ. ခီပညီန့ၣ် ပှၤကဆိကမိၣ်လၢကပျုၢ်လီၤယၤဒီး တၢ်တုၤလၢနမ့ၢ်လဲၤပျးနသး လၢကသံၣ်သရၣ်တဂၤဂၤအိၣ်လံဒုး တၢ်န့ၣ် အလီၤဂာ်ဒ်သိးဒီး ပှၤပျုၢ်ပှၤဘၣ်စဲးကိးတဂၤလီၤယၤဒီးနီၤ. အဝဲသ့ၣ်ပာ်ပနီၣ်ဝဲဒ်န့ၣ်မ့ၢ်နီၤ, ပှၤလၢခူပူၤဝ့ၢ်ပူၤသ့ၣ်တဖၣ်န့ၣ် ဘၣ်ဆၣ်သနာ်က့န့ၣ်နီၤ, အဝဲဒၣ်နွဲနံၤန့ၣ် အဝဲလဲၤကဲက့ၤကဲ တမ့ၢ်လၢလီၤတီၢ်လၢလီၢ်မံပူၤယဲၢ်ဘၣ်. အဃိသတးဒီး အဝဲမ့ၢ်လဲၤထီၣ်ကၠိတဘျီလၢ်လၢ်န့ၣ် အဝဲသ့ၣ်လဲၤထံၣ်လိာ်သးဒီးအတၢ်အဲၣ်တီခွါန့ၣ်ယၤဒီးနီၤ, မ့မ့ၢ်လၢပၢ်ပၢ်အီၤဒုန့ၣ် တၢ်ဟးပိာ်ခံထီဘိ လဲၤလၢဖီကျိဧါ မ့ၢ်လဲၤဖဲလဲၣ်ဖဲလဲၣ် လဲၤအီၣ်တၢ်အီတၢ်သ့ၣ်နၤအံၤသ့ၣ်န့ၣ် ပၢ်ပၢ် ဘၣ်လဲၤပိာ်အခံထီဘိန့ၣ်လီၤ. ဘၣ်တနၤန့ၣ်နီၤ အသကိးမုၣ်ပၢ်ပၢ်န့ၣ် တၢ်တဲအီၤလၢ သကိးမုၣ်နွဲနံၤဧၢ, နပရၢပစၢလီၤဘၣ်လၢနမိၢ်အိၣ်မးနီၤ, နအိၣ်တဆူၣ်ဘၣ်အံၤန့ၣ် န့ၢ်တဘျုးလါလံ. ပရၢလီၤဘၣ်တၢ်လၢနမိၢ်သ့ၣ်အိၣ်မးနီၤ, စဲးဘၣ် phone သ့ၣ် တဲကျၢၤဘၣ်တမံၤမံၤတမျိုးမျိုးယၤဒီး လီၤဒုန့ၣ် မ့မ့ၢ်လၢနွဲနံၤဟီဒုန့ၣ် တဲက့ၤသကိးမုၣ်ပၢ်ပၢ်လၢ သကိးမုၣ်ပၢ်ပၢ်ဧၢ, နဘၣ်ယိၣ်ဒၣ်လၢယဂီၢ်န့ၣ် ယနၢ်ပၢၢ်လီၤယၤဒီး သနာ်က့သ့ၣ်န့ၣ် အခါအံၤပအိၣ်လၢဝ့ၢ်ပူၤညါမး ပလဲၤပျးသးလၢ စ့ကၣ် တၢ်ဆါဟံၣ် clinic ဖိသ့ၣ်နၤသ့ၣ်အိၣ်ဒီဒူၣ်, ယဟးပျးသးဝံၤလၢာ်လံဒီး ကသံၣ်သရၣ်တဲယၤ နတဘၣ်တၢ်နီတမံၤဘၣ်. ယတၢ်ဆါဝဲအံၤန့ၣ် ကဘၣ်မ့ၢ်ယ တၢ်ဆိကမိၣ်ဧါ ယသးဟီဧါ တခါခါလီၤမးနီၤ. သရၣ်တဲယၤဒ်န့ၣ်အဃိသတးန့ၣ် ယမ့ၢ်ပာ်မုာ်ယသးန့ၣ် ယအိၣ်ဆူၣ်ထီၣ်က့ၤလီၤ သကိးမုၣ်, ယမ့ၢ်တဟးဆိကမိၣ်တၢ်ဘၣ်န့ၣ် ယအိၣ်ဆူၣ်ထီၣ်က့ၤလီၤ. မ့မ့ၢ်လၢသကိးမုၣ်ပၢ်ပၢ်အီၤဒုန့ၣ်တဲအီၤ မ့ၢ်ကၢ်န့ၣ် သကိးမုၣ်ဧၢ, သကိးမုၣ်နွဲနံၤဧၢ, ဘၣ်မနုၤဃိလၢ နဘၣ်ဆိကမိၣ်တၢ်လဲၣ်, နဟးဆိကမိၣ်က့ၤမနုၤဒ်လဲၣ်ယၤဒီး ယတဆိကမိၣ်တၢ်နီတမံၤဘၣ် သကိးမုၣ်, သနာ်က့သ့ၣ်န့ၣ် ယတဲတဘၣ်ယ့ၢ်ဘၣ်, မ့ၢ်ဘၣ်ယ့ၢ်မနုၤဒ်လဲၣ်ဒီး ယတဲပျးနၤလီၤတံၢ်တသ့ဘၣ်မးနီၤ. မ့ၢ်မုၢ်နၤခီမုၢ်နၤခီန့ၣ် လီၤဂာ်ဒ်သိးဒီးယမံတန့ၢ်ဘၣ်, ယမံမံလီၤဒုန့ၣ် ယနီၣ်ထီၣ်သး တၢ်န့ၣ်မ့ၢ်နပျံၤတဲပြဲၢ်သ့ၣ်နၤသ့ၣ်ဟီဧါ, နမံမီၢ်တဲပြဲၢ်သ့ၣ်ဟီဧါ. ယတမံမီၢ်တဲပြဲၢ်ယ့ၢ်ဘၣ်, တတီၤညါအံၤ တနၢ်ဟူတၢ်ဟဲလီၤတၢ်ဟဲမၤတၢ်ယၤနီတမံၤဒီး, ဒီးမ့တမ့ၢ်ဘၣ်န့ၣ် မနုၤဒ်လဲၣ်ယၤဒီးနီၤ, နတၢ်ဆါတခါအံၤလီၤဆီရၤလဲၣ်. တၢ်မ့ၢ်သးသကိးမုၣ်နွဲနံၤဧၢ, ယဘၣ်ယိၣ်ဒၣ်လၢနဂီၢ်ဒိၣ်မး, အဃိသတးန့ၣ် နတဲကျၢၤပာ်စၢၤဘၣ်နမိၢ်နပၢ်သ့ၣ်မး, မုၢ်ဂၤဖါတံၢ်သ့ၣ်မ့ၢ်သ့ၣ်ညါဆိပာ်စၢၤဒီး ကကိးညါတစဲးဖိဧါ. မ့မ့ၢ်လၢနွဲနံၤဟီဒုန့ၣ် တဲက့ၤသကိးမုၣ်ပၢ်ပၢ်လၢ ဟၢအၢယၤဒီး မၤတဂ့ၤသကိးမုၣ်, ဆဲးကျိးတဂ့ၤယၤဒီး, အခါအံၤ ပဟဲထီၣ်ဒၣ်အံၤန့ၣ် ဘၣ်လၢတၢ်စူၤလီၤက့ၤ ဆၢကတီၢ်ခါအံၤန့ၣ် ဘၣ်ဖဲယမိၢ်ယပၢ်သ့ၣ်စးထီၣ်နုာ်လီၤတၢ်မၤလီၤ. တၢ်စူၤလီၤကကါအံၤဒီး ဘၣ်လၢပှၤစးထီၣ်သူၣ်လီၤဘုသ့ၣ် ပှၤထဲလီၤတၢ်သ့ၣ်နၤသ့ၣ်လံမး. အဃိသတးန့ၣ် ကကဲထီၣ်တၢ်တံာ်တာ်လၢအဝဲသ့ၣ်အဂီၢ်ယၤဒီး နွဲနံၤန့ၣ် တဲက့ၤသကိးမုၣ်ပၢ်ပၢ်ဒ်န့ၣ်ဒီး သကိးမုၣ်ပၢ်ပၢ်နၤအံၤသ့ၣ်န့ၣ် ကျၢၢ်ကျးလီၤခိၣ်ဒီး တတဲက့ၤနွဲနံၤတၢ်နီတမံၤလၢၤဘၣ်နီၤ. မၤကဒီးလၢခံတနံၤန့ၣ် နွဲနံၤတဂၤ အတၢ်အဲၣ်တီခွါမၢလီၤအီၤမးနီၤ. အတၢ်အဲၣ်တီခွါမၢလီၤအီၤ လၢအတၢ်အဲၣ်တီခွါအကစၢ်အ border န့ၣ်ယၤဒီး လၢအကစၢ်အခန်းန့ၣ်မးနီၤ. တၢ်မၢလီၤအီၤန့ၣ် တၢ်တဲဝဲဒၣ်လၢ နတၢ်အဲၣ်တီခွါတဂၤန့ၣ် အအိၣ်တဆူၣ်ဘၣ်မး, အိၣ်တဆူၣ်ဘၣ်ပှၢ်တဃဲၤ. အဃိသတးန့ၣ် တနံၤညါအံၤ အဟဲထီၣ် computer တၢ်မၤလိတကဲဘၣ်ယၤဒီး နမ့ၢ်သးကညီၤဘၣ်အီၤဒီး နလဲၤကွၢ်ကၠူပၠးဝဲတဘျီယၤဒီးနီၤ. တၢ်အဲၣ်တီခွါအသမုၣ်သကိးသ့ၣ်တဖၣ်န့ၣ် ဟဲတဲဝဲဒၣ်နွဲနံၤဒ်န့ၣ်. နွဲနံၤနၤအံၤသ့ၣ်န့ၣ်နီၤ ခီဖျိလၢအဲၣ်ဘၣ်အတၢ်အဲၣ်တီခွါတဂၤအံၤဒိၣ်မးအဃိသတးဒီး တုၤလၢအဝဲသ့ၣ် computer တၢ်မၤလိပျၢ်လီၤဒုန့ၣ် မုၢ်ဟါလီၤယဲၢ်ယီၤယဲၢ်ယီၤလံက့မးနီၤ. တၢ်ဝဲသ့ၣ်ဘၣ်ထီၣ်ဝဲဒၣ်ခံဆ့ၣ်, ဂီၤခီတဆ့ၣ်ဒီးဟါလီၤခီတဆ့ၣ်လီၤမးနီၤ. နွံနံၤဟီဒုန့ၣ် အဝဲဆၢတဲာ်လီၤသးလၢကလဲၤယါဒီးနီၤ, တၢ်အဲၣ်တီခွါအိၣ်တဆူၣ်ဘၣ်ဒီတဂၤညါဒု အကဘၣ်လဲၤလီၤယါဒီး မ့မ့ၢ်လၢသကိးမုၣ်ပၢ်ပၢ်ဟီဒုန့ၣ် တၢ်တဲအီၤလၢ သကိးမုၣ်နွံနံၤဧၢ, ယဘၣ်လဲၤပိာ်နခံက့ဧါ. တလိၣ်နလဲၤဘၣ်ယါဒီးနီၤ သကိးမုၣ်, ဘၣ်မနုၤဃိလဲၣ်, ကၠိမ့ၢ်ပျၢ်ယကါအံၤန့ၣ် ပက့ၤဖီတ့ၢ်အီၣ်ဒၣ်ဒ်သိးသိးမးမးလီၤမးနီၤ. အခါအံၤ အဒိ နမ့ၢ်လဲၤပိာ်ယခံအီၤဒုန့ၣ် ပှၤကက့ၤဖီတ့ၢ်အီၣ်တၢ်တအိၣ်နီတဂၤဘၣ်ယါဒီးနီၤ, ပက့ၤတုၤမ့ၢ်ဆိမးကဂ့ၤက့လီၤမး. တၢ်တဘျီအံၤဒု ပၢ်ပၢ်တလဲၤပိာ်ဘၣ်နွံနံၤခံလၢၤဘၣ်နီၤ. နွံနံၤနၤအံၤသ့ၣ်န့ၣ် မ့ၢ်က့ယါဒီးနီၤ, မ့ၢ်ကါန့ၣ် သကိးမုၣ်နွံနံၤဧၢ, ယကက့ၤဆိပာ်စၢၤ က့ၤဖီတ့ၢ်အီၣ်ဆိတၢ်ယါဒီးနီၤ, နဟဲက့ၤဒီး ကိးခီအီၣ်မ့ၤဒီးနၤတဘျီဃီယါဒီး, ယါဒီး ဖဲန့ၣ် နွံနံၤန့ၣ် လဲၤဝဲဒၣ်လၢအတၢ်အဲၣ်တီခွါအခန်းမးနီၤ, အဘီဒၢၣ်လၢအငါအိၣ်န့ၣ် ခီပညီန့ၣ် လၢဝ့ၢ်ပူၤယါန့ၣ် အဆောင်အခန်း ပှၤငါအိၣ်ခန်းညါန့ၣ် အိၣ်ဒီဒူၣ်ယါဒီး အဘၢၣ်စၢၤဒီးအခန်းဒု အိၣ်တစဲးဖိက့မးနီၤ, အိၣ်ဖးယံၤညါယါဒီး နဘၣ်လဲၤဒိးဒီး taxi သ့ၣ်မး နလဲၤကတုၤလီၤမးနီၤ, အတၢ်အဲၣ်တီခွါ ဘီဒၢၣ်န့ၣ် အဝဲလဲၤလီၤဒုန့ၣ် မုၢ်ဟါလီၤလံနီၤ, ကဘၣ်လၢ အဝဲလဲၤန့ၣ်ဒု ကဘၣ်ဖဲ 5 နၣ်ရံၣ်ဒု ပၢ်ပၢ်န့ၣ်လီၤဒုန့ၣ် အဝဲလဲၤဒိး ဘၢစကါတဆီဆီမးနီၤ, နဘၣ်လဲၤလၢအတၢ်အဲၣ်တီခွါအိၣ်န့ၣ် တုၤလၢအဝဲလဲၤတုၤလီၤဒုန့ၣ် 5 နၣ်ရံၣ်ဘျဲၣ်လံ, ဘူးထီၣ်လၢ 5 နၣ်ရံၣ်တခီ ဘူးထီၣ်လၢ 6 နၣ်ရံၣ်လံ. ဖဲန့ၣ် ဒ်ပှၤဟ့ၣ်လီၤအီၤ လိပ်စာ အတၢ်အဲၣ်တီခွါဟ့ၣ်လီၤပာ်အီၤလိပ်စာမးနီၤ, address အသိးန့ၣ် အဝဲလဲၤဃုဝဲဒၣ်တၢ်အဲၣ်တီခွါ အခန်းနီၣ်ဂံၢ်ဘၣ်လီၤဒုန့ၣ် အဝဲလဲၤဒိတကျီၤကျဲၤလီၤဒုန့ၣ် အတၢ်အဲၣ်တီခွါန့ၣ်နီၤ လၢလီၢ်မံခိၣ်ဒီး ကၢ်သိးဒီးပှၤဆိးက့န့ၣ်မးနီၤ, လၢတၢ်ဆိးက့မံနီၤပူၤ ကနုာ်ကလုၢ်တနီၤနီၤတရဲၣ်ရဲၣ်လီၤဒုန့ၣ် တၢ်တဲအီၤ ယတပ့ၤဃာ်ဖဲတရီဘၣ်, နဆီၣ်အိးထီၣ်န့ၢ်လီၤနွံနံၤဧၢ. ဖဲန့ၣ်နီၤ နွံနံၤန့ၣ် ဆီၣ်အိးထီၣ်ဖဲတရီဘျီဒု လဲၤနုာ်လီၤဝဲဒၣ်န့ၣ် လီၤဒုန့ၣ် တၢ်တဲနွံနံၤဧၢ, ပ့ၤဝံၤဖဲတရီက့နီၤ, ခဲကီး ထွံၣ်သ့ၣ်နၤသ့ၣ်ကဟဲဝၢ်လီၤဘၣ်ပၢၢ်ဒီး နွံနံၤန့ၣ် အဝဲပ့ၤဖဲတရီလီၤဒုဒီး အဝဲလဲၤဃီၤဝဲဒၣ်လၢအတၢ်အဲၣ်တီခွါအခန်းပူၤန့ၣ်နီၤ, အလီၢ်မံပူၤန့ၣ် တုၤလၢအဝဲလဲၤနုာ်လီၤလၢတၢ်အဲၣ်တီခွါလီၢ်မံပူၤလီၤဒုန့ၣ်နီၤ, အဝဲဆၢကွၢ်တၢ်အဲၣ်တီခွါခိၣ်သၣ်ဃံ, ဟါ, နလိၤတကိၢ်မုၢ်, လိၤတကိၢ်ဖးနၤအံၤသ့ၣ်န့ၣ် ယခိၣ်သၣ်ဃံမူဧါ, မ့ၢ်မနုၤဒ်လဲၣ်မးနီၤ, ယသးနါပှၢ်ဆါမးနီၤ, အံၤနဖီၣ်ပၠးလၢယသးနါပှၢ်အံၤဧါ. ဖဲန့ၣ်နီၤ အဝဲသ့ၣ်ခံဂၤဒီးအဲၣ်လိာ်သးက့ၤ ဒီးတုၤလၢ နွံနံၤနၤအံၤသ့ၣ်န့ၣ်နီၤ အစုညါသးဘၣ်ဒီးပိာ်ခွါသးနါပှၢ်သ့ၣ်မနုၤသ့ၣ်လီၤဒုန့ၣ်နီၤ, ဒီးအတၢ်အဲၣ်တီခွါနၤအံၤသ့ၣ်တုၤလၢအတၢ်အဲၣ်တီမုၢ်စုဘၣ်သးနါပှၢ်ဒ်န့ၣ်လီၤဒုန့ၣ် အဝဲဟီဒုအတၢ်ကူၣ်အိၣ်ဘၣ်စၢၤလံမးနီၤ. အဃိသတးန့ၣ် အဝဲသ့ၣ်ခံဂၤနီၤ ကွၢ်ထံလီၤသးမဲာ်ချံတပျၢ်ဒီး ဖဲန့ၣ်နီၤ နွံနံၤတၢ်အဲၣ်တီခွါန့ၣ် အတၢ်ယူၤထုးလီၤအီၤလၢ အသးနါပှၢ်လိၤဒီး နွံနံၤနၤအံၤသ့ၣ်န့ၣ်နီၤ အကဲထီၣ်ကၢ်သိးဒီး တၢ်ဂီၤဖိတဒုဒီး လီၤဂာ်ကၢ်သိးဒီးအယူၤထုးသး အညဲဝဲဒၣ်တသ့နီတစဲးဘၣ်အသိးဒီး ကယဲၢ်မ့ၢ် အတၢ်အဲၣ်တီခွါတၢ်လိၣ်ဘၣ်သ့ၣ်တဖၣ်န့ၣ်နီၤ နွံနံၤတဂၤ မၤလၢပှဲၤန့ၢ်ဝဲဒၣ်လၢ တၢ်သူၣ်မံသးမုာ်ပူၤန့ၣ်လီၤ. မ့ၢ်ဘၣ်တဲန့ၣ်နီၤ အဝဲသ့ၣ်ဒီးတၢ်အဲၣ်တီခံဂၤအံၤန့ၣ် တၢ်အဲၣ်ဖီဖးထီၣ်ဝဲဒၣ်ဖဲန့ၣ်န့ၣ်လီၤ. နွံနံၤန့ၣ်နီၤ တုၤလၢအဝဲသ့ၣ်တၢ်ဂ့ၢ်တၢ်ကျိၤဝံၤလီၤဒုန့ၣ် နွံနံၤတဂၤ အဝဲဆ့ၣ်နီၤလၢအတၢ်အဲၣ်တီခွါအလီၢ်မံအကဒ့ၣ်လိၤဒီး တဘျီညါအံၤဒု ယမၤကမၣ်ဘၣ်တၢ်လံနီၤ, ယတမ့ၢ်မုၣ်ကနီၤကဲကဲလၢၤဘၣ်ယၤဒီး ဖဲန့ၣ် မ့မ့ၢ်လၢ အတၢ်အဲၣ်တီခွါအီၤဒုန့ၣ်နီၤ ဟဲပိာ်ဃုာ်ဒီးအယီၢ်ဒ့ဒီး ဘၣ်လဲၣ် နွံနံၤ, နတဘၣ်လိာ်ကိၢ်ဘၣ်နီၤ. စးထီၣ်လၢယအဲၣ်နၤန့ၣ် စးထီၣ်လၢယထံၣ်နၤ ယအဲၣ်ဘၣ်နၤန့ၣ်ယါ တမ့ၢ်ယကအဲၣ်လိာ်ကွဲနၤ တမ့ၢ်ဘၣ်. ယအဲၣ်နၤန့ၣ် ယကအဲၣ်နၤတုၤလၢကမၤကအီၣ်တစိၤလၢယတၢ်အိၣ်မူပူၤလီၤယၤဒီး အခါအံၤန့ၣ် အဲၣ်ဒိးဖျီသးဒီးယၤအခါအံၤဧါ, ယကဘၣ်ဟံးမူဒါကကါလဲၣ် နတဲယၤတထံၣ်ဃီန့ၣ်န့ၣ်လီၤယၤဒီးနီၤ. အတၢ်အဲၣ်တီခွါန့ၣ် တၢ်အဲၣ်အီၤနီၢ်ကီၢ်လီၤနီၤ. သနာ်က့သ့ၣ်န့ၣ် သးမၤဘၣ်ကကါအံၤန့ၣ်ယါ တဲဝဲဒၣ် သးဘၣ်ယိၣ်လၢသးကဘၣ်လဲၣ်လိၣ်စိစိနၤမ့ၢ်နီၤ, ခီပညီန့ၣ် သးကဘၣ်စူးကွံာ်နၤ သးဘၣ်ယိၣ်လၢနကတုၤလၢပှၤစုပူၤမ့ၢ်နီၤ. အဃိသတးန့ၣ်န့ၣ် သးဘၣ်ယိၣ်လၢသးတန့ၢ်ဘၣ်နၤဘၣ်အဃိသတးန့ၣ် သးကူၣ်ထီၣ်ဖးလီၤဘၣ်ကကါအံၤဒၣ်လီၤမ့ၢ်နီၤ. သးကူထီၣ်ဖးလီၤသ့ၣ်တဖၣ်အံၤန့ၣ် ခီဖျိလၢသးအဲၣ်နၤဒိၣ်မး သးတအဲၣ်ဒိးလီၤဖးဒီးနၤဘၣ်မ့ၢ်နီၤ, သးအဲၣ်ဒိးသူၣ်ထီၣ်တၢ်အိၣ်မူဒီးနၤအဃိသတးန့ၣ် သးမၤဘၣ်ကကအံၤလီၤယၤဒီး တၢ်အဲၣ်တီခွါန့ၣ် တဲအီၤဘၣ်ဘၣ်မ့ၢ်မ့ၢ်ဒီး အဝဲနၤအံၤသ့ၣ်န့ၣ်နီၤ ဖီၣ်ထီၣ်က့ၤအတၢ်အဲၣ်တီခွါစုလၢတၢ်ဖိးဃုအယီၢ်ဒ့အံၤဒီး ဖူလဲၤဝဲဒၣ်တၢ်အဲၣ်တီခွါစုဒီး ကျၢၢ်ကျးလီၤခိၣ်ဘျီဒုန့ၣ် မ့ၢ်လီၤကၠီဧၢနီၤ, သနာ်က့သ့ၣ်န့ၣ် အိၣ်ခိးယၤနီတစဲးဖိမးနီၤ, computer တၢ်မၤလိအံၤနၤအံၤသ့ၣ်န့ၣ် နီၢ်ခံလါဒီးန့ၣ် တၢ်မၤလိကပျၢ်လီၤယၤဒီးနီၤ ကဝံၤလီၤ. Computer တၢ်မၤလိတခါအံၤမ့ၢ်ပျၢ်မးဒီး ပကဖျီသးယၤဒီးနီၤ, တၢ်အဲၣ်တီမုၣ်တဲအီၤဒ်န့ၣ်လီၤဒုန့ၣ်နီၤ အဝဲသူၣ်ခုသးခုဒိၣ်မးလီၤနီၤ တၢ်အဲၣ်တီခွါန့ၣ်. ဖဲန့ၣ်နီၤ တၢ်အဲၣ်တီခွါတဲအီၤ ယကဘၣ်က့ၤဆှၢနၤ အတလိၣ်ဘၣ်ယၤဒီးနီၤ. ဖဲန့ၣ်နွံနံၤန့ၣ် နူစဲးဝဲဒၣ်တၢ်အဲၣ်တီခွါဒီး က့ၤဝဲဒၣ်န့ၣ်လီၤ. နွံနံၤတုၤလၢက့ၤတုၤလၢ သကိးမုၣ်ပၢ်ပၢ်အိၣ်ဘျီဒုန့ၣ်နီၤ အဝဲသ့ၣ် အဝဲက့ၤတုၤလၢအခန်းဘျီဒုန့ၣ် သကိးမုၣ်တဲအီၤ နလီၤမၢ်ပ့ၤ ကလဲၤဟီလဲၣ်ယၤဒီး တဲဝဲဒၣ်တၢ်အိၣ်တဆူၣ်ဘၣ်မ့ၢ်နီၤ အလိၤကိၢ်မၤတပ့ၢ်ဘၣ်လီၤဒုန့ၣ် ယထိထွါန့ၣ် အလိၤဒီးထံဖိဧါမနုၤဖိဧါအဃိသတးန့ၣ် ယံာ်တစဲးဖိယၤဒီးသကိးမုၣ် ကဲ လၢအံၤမ့ၤဖိထံဖိသ့ၣ်မံလၢာ်လံ အီၣ်မ့ၤဝံၤလီၤဒုန့ၣ် အိၣ်ဘှံးအိၣ်သါဟီယၤဒီးနီၤ. အဝဲသ့ၣ်အီၣ်မ့ၤလီၤဒုန့ၣ်နီၤ နွံနံၤန့ၣ် မၤသးဒ်သိးအကွၢ်ပၢ်ပၢ်မဲာ်တဘူၣ်အါအါဘၣ်. လီၤဒု အသကိးမုၣ်ပၢ်ပၢ်န့ၣ် ဒီးသကိးမုၣ်ဧၢ နမ့ၢ်တဲဒၣ်ဒီးယၤန့ၣ် နမဲာ်ချံန့ၣ် နကွၢ်ယမဲာ်တဘူၣ်ဘၣ် မၤသး နကွၢ်ပလဲၤယၤ နဟးကွၢ်အံၤလၢတၢ်ဃၣ်ဃၢၤန့ၣ် မ့ၢ်ဘၣ်က့မနုၤဒ်လဲၣ်. နတဲဒၣ်ဒီးယၤဒီး လၢညါခါ နကွၢ်ယမဲာ်ထံထံ နတဲဒၣ်ဒီးယၤဒီး အခါအံၤဟီဒုန့ၣ် မၤသးဒ်သိး မ့ၢ်နအါနၢ်ယၤဟီဧါ, မ့ၢ်နကွၢ်ယမဲာ်တဘူၣ်ဘၣ်ဟီဧါ, မ့ၢ်ဘၣ်က့မနုၤဒ်လဲၣ်ယၤဒီးနီၤ. နွံနံၤဟီဒုန့ၣ် ဖဲလဲၣ် ကန့ၣ်မ့ၢ်ဝဲလဲၣ် ယကွၢ်နမဲာ်လီၤမုၢ်, ယတဲဒၣ်ဒီးနၤသ့ၣ် ယကွၢ်နမဲာ်လီၤမုၢ်. သကိးမုၣ်နွံနံၤ, နၤဒ်ယၤပရ့လိာ်သးလၢပနီၢ်ဆံးခါ တုၤလၢအဆၢကတီၢ်ခါအံၤ, နဘၣ်မနုၤဒ်လဲၣ်, ယသ့ၣ်ညါခဲလၢာ်လီၤ. တဲဘၣ်ယၤတထံၣ်နွံနံၤ, တဲယၤမ့ၢ်တီ နၤန့ၣ် ယပာ်ဒ်သိးယၤလီၤ. ယၤနၤအံၤသ့ၣ်န့ၣ် နပာ်ဒ်သိးနကစၢ်လီၤတမ့ၢ်ဧါ. ပပာ်လီၤသးဒ်သိးဒီပုၢ်ဒီဝဲၢ်လီၤတမ့ၢ်ဧါ. တဲပျးယၤ. နွံနံၤန့ၣ် ကသါတဖိလီၤဒီး ဆိကမိၣ်ထီၣ်ဝဲဒၣ် မ့ၢ်က့မ့ၢ်နီၤ, အဝဲသ့ၣ်ပာ်လီၤသး ခံဂၤမးန့ၣ် ပာ်လီၤသးဒ်သိးတဂၤဃီလီၤမ့ၢ်နီၤ, ဒီပုၢ်ဒီဝဲၢ်အဲၣ်လိာ်သးဒိၣ်မး ဒီးသကိးမုၣ်ခံဂၤအံၤန့ၣ် တၢ်ကဘၣ်တဲပျးအိၣ်ဒီး ကဘၣ်တဲပျးလီၤယၤဒီးနီၤ သကိးမုၣ်တဂၤအံၤဒုး. ဖဲန့ၣ်မးဒီးနွံနံၤန့ၣ်နီၤ လၢတၢ်မဲာ်ခိၣ်မဲာ်ဆးပူၤ စိလီၤခိၣ်ဘျီဒုန့ၣ်, သကိးမုၣ်ဧၢ, ယကတဲပျးနၤဒၣ်ဝဲ. မ့မ့ၢ်အသကိးမုၣ်ဟီဒုန့ၣ် တဲသုသကိးမုၣ် ယဒီးယတၢ်အဲၣ်တီခွါ, ယၤဒီးယတၢ်အဲၣ်တီခွါန့ၣ် ဘၣ်လဲၣ်နွံနံၤ, နၤဒီးနတၢ်အဲၣ်တီခွါဘၣ်လဲၣ်. ယၤဒီးယတၢ်အဲၣ်တီခွါန့ၣ်ဧါ, ပကမၣ်ဘၣ်လံသကိးမုၣ်. နကမၣ်ဘၣ်ဒီး နတၢ်အဲၣ်တီခွါလံဧါ သကိးမုၣ်နွံနံၤ. ဖဲန့ၣ်နီၤ နွံနံၤန့ၣ် လၢတၢ်မဲာ်ခိၣ်မဲာ်ဆးပူၤဒီး စိလီၤခိၣ်ဒီး ကျၢၢ်ကျးလီၤခိၣ်န့ၣ်လီၤ. မ့ၢ်ကန့ၣ် သကိးမုၣ်နွံနံၤဧၢ, နတၢ်ပိာ်ခွါန့ၣ် အကအဲၣ်နၤနီၢ်ကီၢ်ဧါ, အကဟံးနၤမူဒါ. အကအဲၣ်ယၤနီၢ်ကီၢ်, အဃ့ပျီသးဒီးယၤခါအံၤခါအံၤလီၤ. ယၤမးန့ၣ် ယဘၣ်မၢအိၣ်ကိးတုၤလၢပကၠိ computer ကၠိတခါအံၤပျၢ်ဒံးမး. ယၤဒီး ယၤဒီး မ့မ့ၢ်ကန့ၣ်န့ၣ် ဝံၤလီၤယၤဒီး. သနာ်က့သ့ၣ်န့ၣ် သကိးမုၣ်ပၢ်ပၢ်ဧၢ, တၢ်ဂ့ၢ်သ့ၣ်တဖၣ်အံၤန့ၣ် တဘၣ်တဲပျးယမိၢ်ဒံးတဂ့ၤနီၤ. လၢ computer ကၠိတၢ်မၤလိမ့ၢ်ပျၢ်မးဘျီဒုန့ၣ် ယကတဲဖျါထီၣ်ဒၣ်ဝဲ နီၤ သကိးမုၣ်ပၢ်ပၢ်နီၤ. သကိးမုၣ်နွံနံၤဧၢ, ယတတဲဘၣ်. စးထီၣ်ဖဲန့ၣ်ဝံၤအလီၢ်ခံန့ၣ် အဝဲသ့ၣ်လဲၤထီၣ်ကၠိကၢ်သိးဒီးအပူၤကွံာ်န့ၣ်နီၤ, လဲၤထံၣ်လိာ်သးဒီးတၢ်အဲၣ်တီခွါ ဟးလိာ်ကွဲလဲၤသကိးက့ၤသကိး ဒ်သိးဒီးအပူၤကွံာ်လၢညါလီၤ. တုၤလၢတၢ်ဆၢကတီၢ်ဘၣ်မးနီၤ, တုၤလၢကၠိပျၢ် computer ကၠိပျၢ်လီၤဒုန့ၣ်နီၤ, နဟံး certificate ယၤမနုၤဒ်လဲၣ်မးနီၤ, ဖျိထီၣ်လံာ်အုၣ်သး computer တၢ်မၤလိဖျိထီၣ် အဝဲသ့ၣ်ဟံးန့ၢ်စူးသ့ၣ်နၤသ့ၣ် ဝံၤလီၤဒုန့ၣ်နီၤ, ဒ်သိးဒီးနွံနံၤအၢၣ်လီၤပာ်တၢ်အဲၣ်တီခွါအသိးန့ၣ် အဝဲတဲကျၢၤဘၣ်အမိၢ်ပၢ် ယၤဒီးနီၤ, အမိၢ်ပၢ်နၤအံၤသ့ၣ်န့ၣ် ကွၢ်ဝဲဒၣ်လၢအဖိမုၣ်သ့ၣ် ဒိၣ်တုာ်ခိၣ်ပှဲၤလံက့ၤ, ခါအံၤဒီးဖျိထီၣ် computer တၢ်မၤလိလံက့ၤနီၤ, မ့ၢ်ဟးမၤတၢ်မၤသ့ၣ်န့ၣ် န့ၢ်လံယၤဒီးနီၤ ကစၢ်ကွၢ်ထွဲလိာ်သး ကစၢ်လုၢ်ဒုးအီၣ်လိာ်သးသ့လံအဃိသတးဒီး တၢ်ကိၢ်တၢ်ဂီၤတအိၣ်လၢၤဘၣ်ယၤဒီး အဆၢကတီၢ်ဒီးဘၣ်လံက့မးနီၤ ဒိၣ်တုာ်ကိၢ်ပှဲၤလံဒီး မိၢ်ပၢ်ဘၣ်သးယၤဒီးနီၤ လၢပိာ်မုၣ်မိၢ်ပၢ်တပၤနၤအံၤသ့ၣ်န့ၣ် ဘၣ်သူၣ်ဘၣ်သး လီၤဒုဒီး အဝဲသ့ၣ်သ့ၣ်နံၤဖးသီ သ့ၣ်နံၤဖးသီလၢကဖျီသးယၤဒီးနီၤ တုၤလီၤကဒီးလၢတၢ်ဆၢကတီၢ်လၢအဝဲသ့ၣ်ကဘၣ်ဖျီသးလီၤ ခဲဂီၤကီးန့ၣ် ကဘၣ်ဖျီသးလီၤ. နွံနံၤန့ၣ်နီၤ တမ့ၢ်လၢအတၢ်အိၣ်ဆူၣ်အိၣ်ချ့န့ၣ် နးထီၣ်က့ဘၣ်. တမ့ၢ်လၢအိၣ်ဆူၣ်အိၣ်ချ့လဲၤညါပ့ၢ်ပ့ၢ်ဆၢဆၢတမ့ၢ်က့ဘၣ် အဝဲလဲၤယကန့ၣ်လီၤ တၢ်အိၣ်မူန့ၣ်နီၤ လဲၤယကသိး ပှၤသူၣ်တဆူၣ်သးတဂဲၤဘၣ် ဘၣ်ဆၣ်နၤအံၤန့ၣ် အသူၣ်ဆူၣ်သးဂဲၤနၤအံၤသ့ၣ်န့ၣ် အဝဲလဲၤသးကၠီဖုကၠီဖုပှၤကညီ ကၠီသိးဒီး မ့ၢ်မံၤဂဲၤဆၢထၢၣ် ပိၢ်ယကန့ၣ်လီၤမးနီၤ. တၢ်တနၤန့ၣ် အဝဲသ့ၣ်သူၣ်ပိၢ်သးဝးယၤဒီး တဘျီညါအံၤန့ၣ် အဝဲသ့ၣ်တအိၣ်လၢဝ့ၢ်ပူၤလၢၤဘၣ်နီၤ အဝဲသ့ၣ်ဖျိထီၣ်ကၠိဝံၤလီၤဒုန့ၣ် ဖျိထီၣ် computer တၢ်မၤလိဝံၤလီၤဒု နွံနံၤန့ၣ် ကဲထီၣ်က့ၤဖျီသးလၢအသဝီလီၤမးနီၤ. အဃိသတးဒီး အဝဲက့ၤလၢသဝီလီၤဒုန့ၣ် ပိာ်ခွါတကပၤမိၢ်ပၢ်နၤအံၤသ့ၣ်န့ၣ် ဟဲဝဲဒၣ်လၢ နွံနံၤသ့ၣ်အသဝီယၤဒီးနီၤ ပိာ်ခွါမိၢ်ပၢ်သ့ၣ်န့ၣ် မံဖဲနွံနံၤသ့ၣ်ဟံၣ် အဝဲသ့ၣ်မၤဘူၣ်တၢ်ကံကံကဲကဲယၤဒီး ယကစဲးက့ၤဖဲမုၢ်ကီးမးနီၤ အဝဲ တၢ်တနၤန့ၣ်န့ၣ် အဝဲသ့ၣ်ကွၢ်လီၤ တၢ်ဖျီအစ့ကးသ့ၣ်နၤသ့ၣ်လီၤဒုန့ၣ် နွံနံၤတဂၤသူၣ်ပိၢ်သးဝးနီၤ သူၣ်ပိၢ်သးဝးနၤအံၤသ့ၣ်န့ၣ် အလဲၤသးကၠီဖုကၠီဖုလီၤယၤဒီး တုၤလၢမုၢ်ဟါလီၤ 9 နၣ်ရံၣ် နၣ်ရံၣ် 10 လီၤဒုန့ၣ် နၤမံယၤမံယၤဒီးနီၤ အသကိးမုၣ်ဟီဒုန့ၣ် မံဖဲကပၤလီၤ. နွံနံၤနၤအံၤသ့ၣ်န့ၣ် မံဖဲသကိးမုၣ်ကပၤယၤဒီးနီၤ တုၤလၢအမံအနၢ်လီၤဘျီဒုန့ၣ် နၤအံၤ ယတဲဘၣ်နၤ ယမၢလီၤထွဲနၤ ယဟ့ၣ်ပလီၢ်နၤနၤအံၤသ့ၣ်န့ၣ် နတကနၣ်ယကလုၢ်ဘၣ်. ယတဲပာ်စၢၤနၤဝံၤလံတမ့ၢ်ဧါ. ယမၢလီၤနၤလံ, နမ့ၢ်ဆဲးမၤဒ်န့ၣ် တဘၣ်တဲလၢယအၢတဂ့ၤ. နကသ့ၣ်ညါဘၣ်ယဂ့ၢ်လီၤန့ၣ် ယတဲတ့ၢ်နၤတမ့ၢ်ဧါ. ယတဲနၤ ယမၢလီၤထွဲနၤလံန့ၣ်မးန့ၣ် နရိးသီခါတၢ်ထုကဖၣ်မးတကးဘၣ်. နလဲၤကိးန့ၢ်ဒီးနတံၤ, နလဲၤကိးန့ၢ်ဒီးသရူးသရၣ်ဘျီဒုန့ၣ် နနီၢ်စံၣ်ထီၣ်ပဟံၣ်ဖိဃီဖိ ပဘူးတံၢ်ဆွေမျိုး ပဘၣ်ဟးစံၣ်အိၣ်ဟးအိၣ်လၢအံၤလၢန့ၣ် ခီဖျိလၢနဃိန့ၣ် ပဟံၣ်ပဃီတအိၣ်လၢၤဘၣ်, ပကဟးအိၣ်တၢ်လီၢ်တၢ်ကျဲတအိၣ်လၢၤဘၣ်, ပဘၣ်ကီဘၣ်ခဲထဲလဲၣ်ညါလဲၣ်. အခါအံၤ ဆၢကတီၢ်တုၤဂီၤလၢ နကလဲၤလံ. အခါအံၤ ဘၣ်လၢနဂံၢ်စၢ်ကလဲၤလီၤ. နဂံၢ်စၢ်ခါန့ၣ်မးန့ၣ် ယကမၤဘၣ်သးနၤ, မၤနၤတန့ၢ်ဘၣ်. ခီဖျိလၢနမၤဖယါတယါဆူၣ်, နမၤတၢ်ဘူၣ်တၢ်ဘါဆူၣ်, အကၠိသ့ၣ်တဖၣ်န့ၣ် အစိကမီၤသ့ၣ်တဖၣ်န့ၣ် အိၣ်ဒံးလၢနလိၤအဃိသတးန့ၣ် ယမၤနၤတန့ၢ်ဘၣ်န့ၣ် တကးဒံးဘၣ်န့ၣ် နတံၤအီၤဒီးဟ့ၣ်နၤ တၢ်အူတၢ်ပီသ့ၣ်နၤသ့ၣ်အဃိသတးန့ၣ် ယအဲၣ်ဒိးဟ့ၣ်ကၣ်က့ၤနၤ မၤဆၢက့ၤနၤတထံၣ်ဃီဘၣ်ဆၣ်သနာ်က့န့ၣ် ယမၤဆၢက့ၤနၤတန့ၢ်ဘၣ်. သနာ်က့သ့ၣ်န့ၣ် မ့မ့ၢ်အခါအံၤဒုး တၢ်ဆၢကတီၢ်တုၤဂီၤလံ. ဖံသးပှၢ်တဂၤနီၤ တွံၢ်သရိာ်အခံဒီး လၢအလီၢ်ခံန့ၣ်နီၤ တၢ်လီၤပျံၤလီၤဖုးဒီးအဃံအကွဲဧါမ့ၢ် ခိၣ်ထံလီၤခၣ်ထံလီၤဧါ, ဖံသးပှၢ်တဂၤအံၤန့ၣ် အါထီၣ်ကိာ်ပူၤတထံၣ်ထံၣ်န့ၣ်နီၤ နၢအုၣ်နၢပိာ်တထံၣ်ဃီန့ၣ်နီၤ အထံလီၤအနိလီၤဒီး တၢ်ကွၢ်အီၤကျိၣ်ကတိၢ်ဒီး တၢ်ဟဲသုးဘူးဃီၤအသးလၢအအိၣ် ဒ်ယံာ်ဒီးဒ်ဘူးထီၣ်ဒီး အမံအလီၢ်န့ၣ်လီၤ. အခါအံၤန့ၣ် နၤအံၤ နကၠိကၢ်မးတကးဘၣ်, နကၢ်နံးမးတကးဘၣ်မ့ၢ်နီၤ, နကၠိလီၤကၢ်မးတကးဘၣ်, နတမၤတၢ်ဘူၣ်တၢ်ဘါလၢၤဘၣ်အီၤဒီးဖးယံာ်လံ, နတရိးတၢ်ထုကဖၣ်လၢၤဘၣ်အီၤဒီးဖးယံာ်လံ. လီၤဒုန့ၣ် နတနီၣ်လဲၤဟံးတၢ်အူတၢ်ပီလၢနတံၤအိၣ်လၢၤက့ဘၣ်. အအၢဒိၣ်ကတၢၢ်တထံၣ်အီၤဒုန့ၣ် နၤအံၤ နမၤကမၣ်တၢ်ဖးဒိၣ်တခါ, နမၤကမၣ်တၢ်ဖးဒိၣ်တခါ, နလဲၤမံဃုာ်ဒီးနတၢ်အဲၣ်တီမ့ၢ်ဧါ. ခီဖျိလၢနမၤကမၣ်တၢ်တခါအံၤအဃိသတးန့ၣ် အခါအံၤဒုး ယမၤက့ၤနၤန့ၢ်လံ. နကၠိကၢ်ဖးဒိၣ်ညါနၤအခါအံၤန့ၣ်, အခါအံၤဒုးဘၣ်က့ၤနကလဲၤလီၤ. ဖံသးပှၢ်တဂၤအံၤ အတၢ်တဲအီၤဒ်န့ၣ်ဘျီဒုန့ၣ် အတၢ်နံၤထီၣ်အါထီၣ်ကိာ်ပူၤဖးလဲၢ်ဘျီဒုန့ၣ် ဟဲဖုထီၣ်တထံၣ်ဃီလၢ နွဲနံၤအလိၤန့ၣ်လီၤ. ဖံသးပှၢ် အစုခံခီအံၤန့ၣ် ဘ့းတံၢ်ဃာ်နွဲနံၤအကိာ်ဘိဒီး ဘ့းတံၢ်ဃာ်နွဲနံၤအကိာ်ဘိန့ၣ်လီၤ. နွဲနံၤတဂၤ ကသါတပၢၢ်ဘၣ်, ဂုာ်ကျဲးစၢးယူသးနၤအံၤသ့ၣ်န့ၣ် ယူသးတန့ၢ်ဘၣ်. ယံာ်ထီၣ်ယံာ်ထီၣ်ဘျီဒုဒီး နွဲနံၤတဂၤ မဲာ်ကျိၣ်နါကျိၣ်ဒီး အပျံၤလ့ၣ်လီၤသးလၢတၢ်ချၢဘျီဒုန့ၣ် နွဲနံၤတဂၤ ဘၣ်သံဝဲဒၣ်ဖဲန့ၣ်န့ၣ်လီၤ. မၤကဒီးလၢခံတနံၤဘျီဒုန့ၣ် ဂီၤဂီၤသီသီဆၢကတီၢ် ဒီးသူၣ်က့သးပှၢ် ဒီးမိၢ်ဒီးပၢ် လၢပိာ်ခွါတကပၤ မိၢ်ပၢ်သူၣ်က့သးပှၢ်သ့ၣ်တဖၣ် ဘူးတံၢ်ဆွေမျိုးသ့ၣ်တဖၣ် ပှၤဒူဖိသဝီဖိသ့ၣ်တဖၣ် ဟဲကွၢ်ဖှိၣ်ဒၣ်ဝဲအံၤဒီးဟီၣ်ဒီးယၢၤန့ၣ်လီၤ. နွဲနံၤတဂၤအသံဒၣ်အံၤန့ၣ် အမဲာ်ကျိၣ်နါကျိၣ်ဒီး လီၤဂာ်ဒ်သိးဒီးအထံၣ်တၢ်လီၤပျံၤလီၤဖုးတခါလီၤဒုန့ၣ် အသံန့ၣ်လီၤ. မ့မ့ၢ်လၢနွဲနံၤအတၢ်အဲၣ်တီခွါဟီဒုန့ၣ် နွဲနံၤ, နွဲနံၤ, တုၤလၢတၢ်ဆၢကတီၢ်ကကးအံၤမး, ဘၣ်မနုၤဃိလၢနဘၣ်ကဲထီၣ်နသးကါအံၤလဲၣ်. နတၢ်ဟဲဝံအၢရၤလဲၣ် နွဲနံၤဧၢ, ဖိမုၣ်, ဖိမုၣ်နွဲနံၤ, မိၢ်မိၢ်ဖိမုၣ်, သကိးမုၣ်, သကိးမုၣ်နွဲနံၤဧၢ, သကိးမုၣ်နွဲနံၤ. တၢ်ဟီၣ်တၢ်ယၢၤသီၣ်ထီၣ်ဝဲဒၣ်လၢနွဲနံၤအဟံၣ်ပူၤအံၤန့ၣ်လီၤ. မ့ၢ်တၢ်တဲဖိတယုၢ်အံၤန့ၣ် ကတၢၢ်ဝဲဒၣ်ဖဲအံၤန့ၣ်လီၤ. စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါ မုၢ်ဂၢ်ဖါတံၢ်ပုၢ်ဒ့နီၢ်နီၢ်ကၠီကၠီကိးဒံကိးဂၤဒဲးလၢ ဒိကနၣ်ဒီးဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel အံၤန့ၣ်လီၤ. ကစၢ်ယွၤကဆိၣ်ဂ့ၤသုကိးဒံကိးဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤသုကိးဒံကိးဂၤဒဲးန့ၣ်တက့ၢ်. နၤလၢအဂ့ၤ, နၤလၢမုာ်.